ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပတိၢ်နီၣ်လိာ်ကဒီးသးဒီး FS Karen History နၤနီၤ. အဃိန့ၣ် ပကတဲဘၣ်ဃးလၢတၢ်တဟါညါဒီး ပကတဲဘၣ်ဃးလၢမိၤဆိဒီးကတဖျၢၣ်နၤနီၤ. အဃိန့ၣ် တၢ်လၢတၢ်တဲဒီး အိၣ်ဒီးအဖုၣ်တနီၤနီၤ အိၣ်ဒီးအထီတနီၤနီၤနၤနီၤ, ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ်ဒီး ပကနၣ်နါကၠိ မၤလၢအထီလဲၤလဲၤဒီးတနီၤနီၤ တကဲးတၢ်တဲလၢအထီဘၣ်, မ့ၢ်မၤလၢအဖုၣ်လဲၤလဲၤတနီၤနီၤ တကဲးလၢအဖုၣ်လဲၤလဲၤဘၣ်နီၤ. အဃိန့ၣ် တၢ်တဲဖိတဖျၢၣ်န့ၣ် ပယုၢ်န့ၢ်အမံၤန့ၣ် သဝီလၢပှၢ်ယိၤပူၤနၤနီၤ. တၢ်လၢသဝီလၢပှၢ်ယိၤပူၤဖျၢၣ်န့ၣ် ပှၤတဲဒ် ပှၤတဲတဘျုးကၠိလံနၤနီၤ. တၢ်မၤဒ်တဲဝဲဒၣ်ဃးပှၤ အဝဲဒၣ်ပူၤကွံာ်ပှဲၤနံၣ်ပှဲၤနံၣ်ဒ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့ တၢ်တဲတဖျၢၣ်န့ၣ် နဟဲဝဲလၢဒီပုၢ်ဝဲၢ်အိၣ်တဂၤနီၤ, ကၠီတဂၤန့ၣ် အိၣ်ဝဲဒၣ်လၢဘဲကျိးန့ၣ်နီၤ, တဲပျးယၤတၢ်ဂ့ၢ်တၢ်ကျိၤသ့ၣ်တဖၣ်နၤနီၤ. အဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ, စံးဘျုးစံးဖှိၣ်မုၢ်အဖါတံၢ် ပုၢ်ဝဲၢ်နီၢ်ကၠီလၢကနၣ်တၢ်ဖိဝဲတၢ်လၢပျၢၤသ့ၣ်တဖၣ်ကိးဂၤဒဲးနၤနီၤ. အဃိဒီးပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒ်န့ၣ်နီၤ, အိၣ်သူၣ်အိၣ်သးလၢပကတဲမး တမ့ၢ်လၢပှၢ်လၢ်ကျါဘၣ်နီၤ, သဝီတဖျၢၣ် အိၣ်ဒီးတၢ်လၢ တီတကုာ်လၢ အဝဲဒၣ်လၢဝ့ၢ်တကုာ်မ့ၢ်အပိၢ်စၢ်န့ၣ်ဒ်ဧါနီၤ, အဝဲတၢ်မၤသဝီမံၤယဲလၢဝဲတကိးယဲဘၣ်နီၤ. သဝီန့ၣ် သဝီဒ်ဖးဒိၣ်ညါကဲနီၤ, ဖဲအဃိန့ၣ် ဖဲသဝီတဖျၢၣ်န့ၣ်ပူၤန့ၣ် အိၣ်ဒီးအဝဲဒၣ်ဒီးဖါတံၢ်တဂၤနီၤ, ဖါတံၢ်န့ၣ် ပှၤကိးလၢဖါတံၢ်မီၤယ့ၤ, ဖါတံၢ်မီၤယ့ၤနီၤ. ဖါတံၢ်မီၤယ့ၤန့ၣ် ကဲဒၣ်မိၤဆိတဂၤယဲလီၤနီၤ, ဘၣ်ဃးလၢဘၣ်ဒီးတဲအပိၢ်စၢ်န့ၣ် ဘၣ်ဃုအီၣ်ဃးဒီးဘၣ်ယ့ၤ, အဂၤမံၤဘၣ်ဃးလၢတၢ်မၤသ့အီၣ်သ့ကျိၣ်ဖိစ့ဖိဒုးဘၣ်ဒီးတဲအပိၢ်စၢ်န့ၣ်နီၤ, တမ့ၢ်လၢကဲဒိၣ်ကဲထီဘၣ်ဒုးဘၣ်ဒီး ဖဲအကစၢ်ဟံၣ်ဖိဃီဖိတဂၤမၤသ့အီၣ်သ့ယဲလဲၣ်နီၤ. အဃိန့ၣ် ဖါတံၢ်မီၤယ့ၤတဂၤန့ၣ် အိၣ်ကဒီးဝဲဒၣ်ဒီးအဖိဒိၣ်ခွါတဂၤနီၤ. ပှၤဖိဒိၣ်ခွါတဂၤန့ၣ်ဒ်ကအိၣ်ဖဲန့ၣ် နံၣ် 22, 23, 24 လၢန့ၣ်ယဲလံနီၤနီၤ. ဘၣ်ဆၣ်သနာ်က့န့ၣ် ဘၣ်ဃးလၢတၢ်ဃုအီၣ်ဃးအီၣ်တၢ်ခးကျိခးဝၣ်သ့ၣ်တဖၣ်န့ၣ် ပှၤဖးဖျဲးနီၤ. အဃိန့ၣ် အဝဲသ့ၣ်သ့ၣ် ခံဂၤန့ၣ် ဒီဖိဒိၣ်ဖါတံၢ်ယဲနီၤ, မ့ၢ်ဟးဃုခးဒီးပှဲၤဘျီလဲၤလဲၤပျဲလီၤသးခံကိးဘျီဒဲးနၤနီၤ. အဃိန့ၣ် ဘၣ်တနံၤန့ၣ်နီၤ, အဝဲဒၣ်အဝဲသ့ၣ်ဒီဖိဒိၣ်ဖါတံၢ်ခံဂၤန့ၣ်နီၤ, ဖါတံၢ်မီၤယ့ၤဒီးအဝဲဒၣ်အဖိဒိၣ်ခွါခံဂၤန့ၣ်နီၤ, အဝဲသ့ၣ်ခံဂၤန့ၣ် လဲၤဃုခးဒီးလၢပှၢ်ယိၤပူၤန့ၣ် လဲၤမံတ့ၢ်န့ၣ် ထီၣ်ဘးဒီဒီနွံညါနၤတဲဝဲဒၣ်နီၤ. အဝဲလဲၤလဲၤလဲၤ ပကတဲမးနီၤ, လဲၤဝဲဝံၤန့ၣ် ကဟဲက့ၤနၤ ဟဲက့ၤကျဲတဘၣ် လဲၤတိၢ်ဝဲဖဲတၢ်လီၢ်တတီၤန့ၣ်နီၤ, သ့ၣ်ဖိဝၣ်ဖိသ့ၣ်တခိၣ်ခိၣ်ပှၢ်လီၤကုလီၤကညီ သ့ၣ်ဖးဒိၣ်သ့ၣ်ဒိၣ်ကျိၤသွါလဲၤလဲၤနၤနီၤ. အဃိန့ၣ် တၢ်လီၢ်တကွဲးန့ၣ် တၢ်တဲဝဲဒၣ် အဝဲသ့ၣ်န့ၣ် လီၤဃာ်သးခဲလၢာ်လီၤနၤ, တၢ်န့ၣ် နကွၢ်လၢနလီၤဃာ်လၢလီၤဃာ်လီၤ. အဃိန့ၣ် အဝဲသ့ၣ်သ့ၣ်န့ၣ် ဟးကမၣ်ကျဲ, ဟးကမၣ်ကျဲန့ၣ် တဘျုးသီညါ. အဃိန့ၣ် အဝဲသ့ၣ်လဲၤတိၢ်ကဒီးဝဲဒၣ်တဝီဖိန့ၣ်တဖျၢၣ်ယဲနီၤ. တဝီဖိတဖျၢၣ်န့ၣ်ဒ်က့ၤန့ၣ်ခါန့ၣ် တဝီယိယိလီၤနီၤ. တဝီဖိတဖျၢၣ်န့ၣ်ဒ်န့ၣ် ပှၤအဝဲလီၤတုၤဝဲတဝီပူၤလီၤဒီး ပှၤဒူဖိတဝီဖိသ့ၣ်န့ၣ် တူၢ်လိာ်ခီၣ်ဆၢမူမူနီၤ, လီၤတဲသကိးတၢ်လၢတဝီသးပှၢ်ယဲနီၤ ဆ့ၣ်နီၤ တဲသကိးဘၣ်ဃးတၢ်ဂ့ၢ်တၢ်ကျိၤလၢဟးဖျိးကျဲဟဲဃုအီၣ်ဃးတၢ်န့ၣ်လီၤ. အဃိန့ၣ် အဝဲသ့ၣ်သ့ၣ်န့ၣ်နီၤ ဖါတံၢ်မီၤယံၤလီၤတဝီသးပှၢ်န့ၣ်နီၤ, အဝဲသ့ၣ်တဲလိာ်သး ယၢ်ဃိယၢ်ဃီ ပကတဲမး အဝဲသ့ၣ်န့ၣ် ကဲဒၣ်ဒီမုၢ်ဒီတကိးယဲလီၤနီၤ. အဃိန့ၣ် အဝဲသ့ၣ်ပာ်က့ၤသးဒီမုၢ်ဒီတကိးနီၤ, သ့ၣ်ညါသ့ၣ်ခီလိာ်သးနီၤနီၤ. အဃိန့ၣ်ဒီး တၢ်ဟဲက့ၤနဲၣ်ပၠးကျဲ, တၢ်ဟဲက့ၤနဲၣ်ပၠးကျဲန့ၣ်နီၤ, ပတဲမးတၢ်ဆၢကတီၢ်န့ၣ် လဲၤပူၤကွံာ်ဒီးတနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤနီၤ. အဃိန့ၣ် စးထီၣ်မ့ၢ်ဟဲက့ၤတုၤဝဲဟံၣ်အဃီန့ၣ်နီၤ, တၢ်တဲဝဲဒၣ် တသးပ့ၤနီၣ်ဝဲဒၣ်တဝီဖိတဖျၢၣ်န့ၣ် တဝီသးပှၢ်အဘျုးဖှိၣ်ယံၤဘၣ်နီၤ. အဃိတဘျီခီန့ၣ် အဝဲသ့ၣ်သ့ၣ်န့ၣ် လဲၤပှ့ၤန့ၢ်ဒၣ် ဘၣ်ဃးလၢဆ့ကူဆ့ကၤဖိမ့ၢ်သ့ၣ်မ့ၢ်ဂ့ၤ, ကသံၣ်ကသီဖိတစဲးဖိတမှဲးဖိနီၤ, တၢ်အီၣ်တၢ်အီအမ့ၤအံသၣ်မ့ၤ တဒီအုၣ်ဧါနီၤ, အဝဲဘၣ်ဃးလၢပှၤအီၣ်ဝဲသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်သ့ၣ်န့ၣ် လဲၤဝဲဒၣ်တနံၣ်တဘျီနီၤ, တၢ်တဲဝဲဒၣ် လဲၤဟ့ၣ်မၤစၢၤဝဲဒၣ်တဝီဖိတဖျၢၣ်န့ၣ် တနံၣ်တဘျီ. ပှၤဒူဖိတဝီဖိဖဲန့ၣ် သ့ၣ်တဖၣ်နာ်က့သ့ၣ်ပှၢ် အဝဲပကတဲမး စေတနာအိၣ်ဂ့ၤမးနီၤ, ပှၤဟဲဒုး အဝဲသ့ၣ်သ့ၣ် အဝဲသ့ၣ်တဟ့ၣ်ခီလီၤဘၣ်. အဝဲသ့ၣ်တနီၤနီၤ အိၣ်ဒီးကွဲကၠီသ့ၣ်မတၤန့ၣ် ဟ့ၣ်လီၤဝဲဒၣ်ဖါတံၢ်မီၤယံၤဒီး ဖိဒိၣ်ခွါလၢပှၤလဲၤယီၤပီၤတၤဖိသ့ၣ်တဖၣ်န့ၣ်နီၤ, ဟ့ၣ်လီၤဝဲကွဲကၠီတအိၣ်ယ့ၤနီၤ, ဆၣ်ဖိကီၢ်ဖိအနၢၤဒီးတၢ်ဟိတၢ်ဃီအနၢၤအိၣ်ယ့ၤနီၤ, ဒီးဘၣ်ဃးလၢဘီသိဘ့ၣ်နီၤ, ဘၣ်ဃးတၢ်ဖိတၢ်လံၤအဘ့ၣ်လၢအမၤသးပှ့ၤအိၣ်ထီၣ်တစဲးဖိနီၤ, ဘၣ်ဃးတကးဒံးဘၣ် ဘၣ်ဃးလၢသ့ၣ်ဂံၢ်ဝၣ်ဘိ ဘၣ်ဃးကသံၣ်လၢဘ့ထီတကပၤနီၤနီၤ. အဃိန့ၣ် အဝဲသ့ၣ်န့ၣ် ပကတဲမ့မ့ၢ်ဘၣ်တဲလၢတၢ်ကတိၤလၢာ်န့ၣ် အဝဲသ့ၣ်သ့ၣ်န့ၣ် တဂၤဒီးတဂၤန့ၣ်နီၤ, တအဲၣ်ဒိးလၢပကတဲမး မၤဘျုးမၤဖှိၣ်လိာ်သးမ့ၢ်နီၤ. ပအီၣ်တၢ်သ့ၣ်တမ့ၢ်လၢပအီၣ်ခီလီယံၤဘၣ်နီၤ, ပကဘၣ်ဟ့ၣ်အီၤကၢ်က့ၤအီၤယဲနီၤ, တၢ်ဟဲတၢ်ဖးယံၤဖးယီၤနီၤ, တကပၤတကပၤဆိကမိၣ်လိာ်သးသ့သ့ဘၣ်ဘၣ်လီၤမ့ၢ်နီၤနီၤ. အဃိန့ၣ် ဘၣ်ကဒီးတနံၤနီၤန့ၣ်နီၤ, အဝဲသ့ၣ်ဒီဖိဒိၣ်ဖါတံၢ်ဆဲန့ၣ်ဒ်န့ၣ် ပှၤတၢ်တနံၤလဲၤပှ့ၤဝဲတၢ်ဖိတၢ်လံၤတၢ်ဒုးနၤဧၢ လၢဆဲန့ၣ်နီၤ လဲၤပှ့ၤဝဲဒၣ်မ့ၢ် ဆ့ကူဆ့ကၤတပၤယဲနီၤ, ကသံၣ်ကသီဧါ, ဒ်သိးတဲမုၢ်ဂ့ၤနီၤ, ဒ်သိးညီနုၢ်အသိးနီၤ, လဲၤဝဲဒၣ်ဖဲ December လါန့ၣ်နီၤ, ဖဲ 12 လါဘဲ ဖဲတၢ်ဂိၢ်ခါန့ၣ်နီၤ, လဲၤပှ့ၤပှၤတၢ်ဖိတၢ်လံၤဒီဒူၣ်ဒီထၢက့ညါနီၤ, ပှၤဒီးပှၤဆဲးကစၢ်တဲအီၤတၢ်ဖဲလဲၣ်ဒိၣ်ဖု, တနဟဲပှ့ၤမတၤဒီဒူၣ်ဒီထၢတၢ် နကလဲၤဒီးကက့ၤဒီးကၠိကၠိဧါတၢ်တဲ တၢ်သးကလဲၤလၢပှၢ်ပူၤပဲာ် တဲဝဲဒၣ်သးကလဲၤ ဒုးအီၣ်သးကလဲၤဆၢန့ၢ်သးဒီဖုတဂၤန့ၣ် တၢ်ဒ်တဲဝဲဒၣ်, ဒီးတမ့ၢ်ဘၣ်ဒီးထုးသးလိၣ်ဘၣ်ဝဲဒၣ်ပှၤယီၤပီၤတၢ်ဖိနီၢ်လွံၢ်ဂၤတဲဝဲဒၣ်. အဃိန့ၣ် နဃုစၢၤသးမ့ၢ်ဘၣ်နဃုန့ၢ်သးဒ်ဧါနီၤ, ပှၤဃုန့ၢ်ပှၤယီၤပီၤတၢ်ဖိန့ၣ် ဘၣ်လွံၢ်ဂၤယဲနီၤ, ပှၤယီၤပီၤတၢ်ဖိဖဲန့ၣ်န့ၣ် တၢ်တဲဝဲဒၣ်နီၤ, တဂၤဒ်န့ၣ် ပှၤဟ့ၣ်အလါလဲန့ၣ်ဒီး တနံၤန့ၣ်နီၤ, တနံၤန့ၣ် 25 ဘးနီၤ, တၢ်တဲ တနံၤ 25 ဘးဒီး ပကတဲမးအလုၢ်အပှ့ၤဒီးဖးဒိၣ်ညါက့ဖဲန့ၣ်ခါနီၤနီၤ, စ့တပျၢ်တပျၢ် တမ့ၢ်လၢဒ်သိးခါခါအံၤဘၣ်နီၤ, ခါခါဒီး စ့ပယီၤဒီးနသူတသ့လၢၤဘၣ်နီၤ, 25 ဘး, မ့ၢ်လၢခါန့ၣ်ဒီး နပှ့ၤအီၣ်ဒၣ်န့ၣ်ဒီဒူၣ်တၢ်တဲ 25 ဘးနီၤ, ပှၤ တဘျီဒ်န့ၣ် အမုၢ်ဆ့ၣ်ထီၣ်ကဒီးဂီၤလီၤဒ်န့ၣ်နီၤ, အဝဲသ့ၣ်သ့ၣ်ဃၢနီၤ ပျးထီၣ်ကျဲလံနီၤ, မ့မ့ၢ်ဖါတံၢ်မီၤယံၤဒီးန့ၣ် အကျိတခိၣ်နီၤ, ပဒိၣ်ခွါန့ၣ် ကျိတခိၣ်နီၤ, ကျိကိလိဆံးပှၤ ဖဲအချံအိၣ်ယဲၢ်ဖျၢၣ်ခါန့ၣ်ယါနီၤ, မ့မ့ၢ်လၢပှၤယီၤပီးတၢ်ဖိလၢလွံၢ်ဂၤန့ၣ်ဒီး အဝဲကျိချံတအိၣ် ကျိချံပှၤသၣ်တအိၣ်ဘၣ်မးနီၤ, အဝဲယီၤန့ၢ်ပှၤတၢ်ယိယိလီၤနီၤန့ၣ်, တဘျီန့ၣ် အဝဲသ့ၣ်န့ၣ်လဲၤန့ၣ် ကဘၣ်လဲၤမ့ၢ်တ့ၢ်လၢကျဲန့ၣ် တဘျုးနံၤညါနီၤ. တဘျီန့ၣ် အဝဲသ့ၣ်လဲၤဒီးလဲၤ လဲၤဒီးလဲၤနီၤ ပှၤထီၣ်တလူၢ်လီၤတကွၢ်နီၤ ပှၤဒီးထိၣ်ဖိလံၣ်ဖိကိးဒီးတၢ်ဂိၢ်တၢ်ချံယဲန့ၣ်နီၤ ပှၤဂီၤခီနီၤ ပှၤလဲၤမ့ၢ်တ့ၢ်လၢကျဲန့ၣ် 2 နၤ 3 နၤယဲနီၤ လဲၤမ့ၢ်တ့ၢ်ဝဲလၢကျဲန့ၣ် 2 နၤ 3 နၤဝံၤလီၤန့ၣ် ပှၤဟဲဖျီထီၣ်က့ၤဖဲပှၤဖးဒိၣ်ပှၤမုၢ်သီထိတဘ့ၣ်န့ၣ်နီၤ ဟဲတလၢက့ၤဝဲတကုးဖိလီၤဒုနီၤ ပတၢ်န့ၣ် တဲပိၢ်စၢ်န့ၣ်ဘၣ်ဒီး အကဘၣ်လဲၤခီဂာ်ဝဲဒၣ်န့ၣ် တဝီန့ၣ်ဘၣ်ဒီး ပှၢ်ဖးဒိၣ်န့ၣ်ဘၣ်ဒီးတဘျုးဘ့ၣ်ညါယဲနီၤ လဲၤခီဂာ်ပှၢ်ဖးဒိၣ်ဖဲမဲာ်ညါကတၢၢ်တဘ့ၣ်န့ၣ်ဝံၤလီၤပှၤ လဲၤတိဝဲတၢ်လီၢ်လီၤပျီဖဲန့ၣ်တကွဲးယဲနီၤ ပှၤဆ့ၣ်နီၤအိၣ်ဘှံးအိၣ်သါန့ၣ်နီၤ တဘျီမုၢ်ထူၣ်ခါမးဒီးဝဲသ့ၣ်န့ၣ် အီၣ်မ့ၤအီထံအိၣ်နီၤ ဆ့ၣ်နီၤအီၣ်မ့ၤအီထံဃဲ ဃဲဃဲ အီၣ်မ့ၤအီထံဝံၤလီၤဒီး မ့မ့ၢ်လၢဖါတံၢ်မီၤယံၤနီၤ ထူထီၣ်ဝဲဒၣ်မ့ၢ်ကွံလၢ်ဒီး ညါသိးနီၤ ထူထီၣ်တဖၢနီၤ တဘၣ်မီၤထူဘိၣ်န့ၣ် မၤတဘိၣ်နဲစုမုၢ်ကျၢၢ်န့ၣ်နီၤ အဝဲအီၣ်ရၣ်ခုၣ်ဒွဲးနီၤ ပှၤ တဘျီဒီးကွၢ်လီၤဝဲပှၤယီၤပီးတၢ်ဖိန့ၣ် ပှၤဆ့ၣ်နီၤတဂၤဂၤသးဃိသးဃဲနီၤ တၢ်တဲအီၤဖျဲၣ်ဒိၣ်ဖုတဝဲဒၣ် နတၢ်အံၤ မၤပ့ၤဒီး ဝဲဒၣ်ဒိၣ်ဖု မၤမ့ၢ်တပ့ၤအီၤတဲအီၤ ဘၣ်နီတမံၤဘၣ်တၢ်တဲအီၤ ဘၣ်နီတမံၤဘၣ် ဒိၣ်ဖု မၤပ့ၤဝဲသ့ၣ်တၢ်က့လီၤ တဘၣ်နီတမံၤဝဲလီၤ ပှၤသ့ၣ်တဖၣ်န့ၣ်သ့ၣ် ပကတဲမးပှၤယီၤပီးတၢ်ဖိသ့ၣ်တဖၣ်န့ၣ် နသ့ၣ်ညါတၢ်လီၤ ပှၤကညီအိၣ်လၢညါဒီး ပှၤဖှီၣ်ပှၤယာ်ဖိတအါတက့ၢ်မၤဘၣ်တၢ်မၤအနးလံဒီး တၢ်သ့ၣ်တဖၣ်ဒီးတကးဝဲအဃိဃဲဘၣ်နီၤနီၤ ဘၣ်ဒီးဘၣ်နီတမံၤဘၣ် ဒိၣ်ဖုတဲ ဘၣ်ဆၣ်သနာ်က့ဒီး ဖဲန့ၣ်ကလဲၤတဝီလၢ်န့ၣ် တၢ်အံၤအိၣ်ဒံးဖးယံၤညါဒီး တဘျီန့ၣ် ဖါတံၢ်မီၤယံၤန့ၣ် ဆိကမိၣ်တဖျၢၣ် ယံၤဒ်အတၢ်တယံၤလၢၤဘၣ် ဒိၣ်ဖုတဲ မၤခီမ့ၢ်ဖျဲၣ်တစဲးဖိဘၣ်ဒီး ခဲမုၢ်ဆ့ၣ်မုၢ်ဟါလီၤဝံၤဒံးဘၣ်ဒီး ဘၣ်သ့ၣ်သ့ၣ်လဲၤကတုၤနၤတဲဝဲဒၣ် မၤခီမ့ၢ်ဖျဲၣ်ဖိမးတဲဝဲ န့ၣ် လီၤအဝဲသ့ၣ်န့ၣ် တဲသကိးဖဲန့ၣ်ဖျၢၣ်လီၤဝံၤဒီးတၢ်ဘိၣ်တၢ်စၢၤထၢၣ်ဖိမီၤဖိလီၤဒီး အဝဲသ့ၣ်န့ၣ်ဖျီကဒီးဆူညါနီၤနီၤ လၢန့ၣ် ပှၤကွၢ်မုၢ်သီထိန့ၣ် မ့ၢ်တဲမးဒီး တၢ်ခဲကျါမနၤကျါနၤ ဘၣ်ထုးထီၣ်ဝဲဃဲ ဘၣ်ထုးထီၣ်ကွၢ်နတၢ်တလဲၤဘၣ်ယံၤလီၤဒီး တၢ်ကျဲသ့ၣ်ခဲထီၣ်ယံၤလီၤဒီး တဝီလၢအကလဲၤဝဲတဖျၢၣ်နၤဒ်န့ၣ်နီၤ တၢ်တဲဝဲဒၣ် ပှၤတဝီတဖျၢၣ်နၤန့ၣ် အစၢၤသွဲၣ်ဟဲလီၤဖဲတတီၤလၢ်ဒီး ပှၤတသ့ၣ်ညါလီၤတံၢ်ယံၤဘၣ်နီၤ ဖါတံၢ်မီၤယံၤဒီးတသံကွၢ်ယံၤဘၣ် တၢ်မၤသ့ၣ်ညါထဲပှၤကညီကကၠီခိၣ်ကလိကျါလီၤမး တၢ်န့ၣ်ဒ် အဃိန့ၣ် ပှၤကညီဒူဖိတဝီဖိဖဲန့ၣ် တဖျၢၣ်နၤကသ့ၣ်န့ၣ် ဘၣ်ဃးလၢဝ့ၢ်ပူၤလၢမနုၤဒီး တဟဲနီတဘျီဘၣ် မၤအီၣ်မၤကစုအီၣ်ကစု ဒ်သိးဒီးပသ့ၣ်ညါတ့ၢ်အသိးလီၤနီၤ အဝဲသ့ၣ်လဲၤနၤန့ၣ်န့ၣ် ပှၤဘၣ်ပလီၢ်သးယံၤ ဘၣ်ဃးလၢဆၣ်ဖိကီၢ်ဖိလၢအၢတကလုာ်န့ၣ်နီၤ ဘၣ်ဃးလၢအစုခီၣ်တအိၣ်ဘၣ် စုခီၣ်တအိၣ်ဘၣ်ဒီး ဘၣ်မ့ၢ်ဒၣ်ဂုၢ်တကလုာ်န့ၣ်နီၤ ဂုၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ဘၣ်ပလီၢ်သးဂ့ၤမး ဂုၢ်တဘိဘိနကွၢ် နတသ့ၣ်ညါဘၣ် ဆိကမိၣ်သ့ၣ်လၣ်သ့ၣ်ဝံၤလီၤအယီၢ်န့ၣ်ဒ်သိးနီၤ လဲၤပလီၢ်သူၣ်ပလီၢ်သးန့ၣ် လွဲတလွဲ လွဲတလွဲ လွဲတလွဲနီၤ မုၢ်ဘၣ်လီၤဝဲဒၣ်ယီၤထီၣ် ယီၤထီၣ်ယီၤထီၣ်လီၤန့ၣ်ပှၤ တဘျီန့ၣ် ဖါတံၢ်မီၤယံၤန့ၣ် ဒ်သိးပသ့ၣ်ညါတ့ၢ်အသိးန့ၣ် တၢ်လၢတၢ်ချံၣ်ခါန့ၣ်နီၤ တၢ်တဲဝဲဒၣ် တၢ်ချံၣ်ခါန့ၣ် တဒ်သိးတၢ်ကိးခါဘၣ် တၢ်တဲ တၢ်လၢတၢ်ချံၣ်ခါဒ်န့ၣ် မုၢ်ဟါလီၤန့ၣ် ဆိမး ဘၣ်ဃးလၢမုၢ်ဝါထီၣ်တကပၤန့ၣ် အတၢ်ကဘှၢတၢ်မး တဲဝဲဒၣ်အဃိန့ၣ်ဒီး ကွၢ်ဝဲနၣ်ရံၣ်ဆၢကတီၢ်သ့ၣ်မတၤ နုၢ်တမုၢ်လီၤနုၢ်လီၤနုာ်ဖးထီလံနၤဧၢ ကဘၣ်ဃုန့ၢ်တၢ်အိၣ်ဘှံးအိၣ်သါလီၤယဲနီၤနီၤ ကဲဒၣ်ဒီပုၢ်သ့ၣ်နီၤ အံၤဒ်ပကဟးဃုန့ၢ်တၢ်အိၣ်ဘှံးအိၣ်သါလီၤဘၣ်ဒီးတၢ်တနၤညါန့ၣ် ပကဘၣ်ဃုလီၢ်ဃုကျဲ ပကဘၣ်ဆးလီၢ်လီၢ်ဆးလီၤကျဲလီၤ တဲဝဲဒၣ်ပဆဲးလဲၤဆူညါတသ့လၢၤဘၣ်နီၤ တဘျီန့ၣ် အဝဲသ့ၣ်တဖၣ်န့ၣ် ဟးလူၤဃု ဟးလူၤဃု ဟးလူၤဃုလီၤဝဲဖဲတၢ်လီၢ်လီၤပျီတတီၤန့ၣ်နီၤ တၢ်လီၢ်လီၤပျီတတီၤဒီး တမ့ၢ်တၢ်လီၢ်ပျီခွဲးယဲန့ၣ်မ့ၢ်ဘၣ်နီၤ သ့ၣ်ဒိၣ်ကျိၤသီန့ၣ် အိၣ်ဒီးဒီဒံးဒဲး ဘၣ်ဆၣ်သနာ်က့န့ၣ် အဝဲကၠီကၠိတခိၣ်ခိၣ်န့ၣ် ဖးယံၤပူၤညါယဲတၢ်တဲဝဲဒၣ်နီၤ ဒ်သိးဒီးပှၤကညီလၢဟးဃုအီၣ်ဃးတၢ်မ့ၢ်ဂ့ၤ ပှၤဟးလၢပှၢ်ပူၤသ့ၣ်မ့ၢ်ဂ့ၤနီၤ အဃိန့ၣ် သုမ့ၢ်ကနၣ်ဘၣ်ဃးလၢမိၤဆိဒိတနီၤနီၤ ကကဲတၢ်ဒိတၢ်တဲာ်လၢသုဂီၢ်အိၣ်မးနီၤ ကကဲဘျုးသုဂီၢ်အိၣ်မးနီၤ ပှၤကညီမ့ၢ်တဃုအီၣ်ဃးတၢ်ဘၣ်ဒီး အကဲဘျုးတအိၣ်ဘၣ်နီၤ အဃိန့ၣ် ဒ်သိးလၢဟးလၢပှၢ်ယိၤပူၤန့ၣ် တၢ်တဲဝဲဒၣ်နီၤ တၢ်လီၢ်ဆူၣ်ဝဲတဆူၣ်ဝဲန့ၣ် နကဘၣ်မံဝဲဒ်သိးတၢ်လီၢ်န့ၣ် မ့ၢ်အကြၢးမံလၢသ့ၣ်ခံမး တၢ်တဲဝဲဒၣ်နီၤ နမ့ၢ်တမံလၢသ့ၣ်ခံဘၣ်န့ၣ်နီၤ နမ့ၢ်ဘၣ်သးမံလၢဟီၣ်ခိၣ်လိၤ နပှၤအဂၤမ့ၢ်အါဒီး နပှၤအဂၤမ့ၢ်အါန့ၣ် နကဘၣ်မံမၤသးတၢ်ပျီထီၣ်စဲးဘိ ဘၣ်မနုၤဃိ အဘီၣ်သိၣ်တၢ်ကဝဲၤသ့ၣ်မတၤမ့ၢ်ဟဲဒီး ဘၣ်မနုၤနကွၢ်ကၠိဖျါယံၤမးဒ်ဧါနီၤ အဂၤမ့ၢ်န့ၣ် သုတဘၣ်လိၣ်မံသပ့ၤကွၢ်ဒံးဘၣ်နီၤ တဘျီလၢတိဝဲတၢ်လီၢ်ဖဲန့ၣ်တကွဲးန့ၣ်နီၤ ဘၣ်ထံဖိကျိတဘိန့ၣ်အကပၤယဲနီၤ ထံဖိကျိကပၤန့ၣ် ပှၤအိၣ်လီၤတီပျၢ်ဖးဒိၣ်တခိၣ်နီၤ ပှၤတဖုဝဲတပြၢနီၤ တီပျၢ်တခိၣ်န့ၣ်နီၤ တဘျီဒီး ပှၤအဝဲသ့ၣ်န့ၣ် ဆးလီၤဝဲဆးလီၤဆးလီၤဝဲကျဲလံနီၤ ကျီဝဲသ့ၣ်ကျီဝဲသ့ၣ်မုၢ်ဘၣ်ဘိဃုပာ်ဝဲဒီဒူၣ်ဒီထၢနၤဧၢနီၤ ပှၤယီၤပီးတၢ်ဖိခဲန့ၣ်ခံဂၤန့ၣ် ဖီတဲအီၣ်တၢ်တဂၤ လဲၤဃုဝဲသ့ၣ်မုၢ်တဂၤနီၤ လၢဝဲခံဂၤန့ၣ် အဝဲတ့ထီၣ်ဝဲဒၣ်ဘၣ်ဃးဒဲဖိကၠီၣ်ဖိတဖျၢၣ်နီၤ ဒဲဖိကၠီၣ်ဖိတဖျၢၣ်န့ၣ်န့ၣ် မၤဝဲခိၣ်လၢမိၢ်ကၢ်နီၤ လၢကၠီဝဲမိၢ်ကၢ်ဖးလဲၢ်ပၢ်ယဲ ဘၣ်မနုၤဃိတၢ်ဂိၢ်ခါနီၤဒ်န့ၣ် ဂီၤခီတထံၣ်နီၤ ပှၤဖီမုၢ်ထံၣ်လၢဂီၤခီတထံၣ်အီၤန့ၣ်န့ၣ် ပကၠီၤထံလီၤအါမးဒ်ဧါနီၤ မၤဝဲခိၣ်ဒိးလၢမိၢ်ကၢ်န့ၣ်နီၤ မၤလၢခိၣ်ဒိးမိၢ်ကၢ်န့ၣ်နီၤ တဘျီဒီးမ့ၢ်ဖါတံၢ်မီၤယီၤကဲထီၣ်ဝဲဒီပုၢ်သ့ၣ်နီၤ ဒီးနသုတဆၢန့ၣ်ဒီး နသုဖီအီၣ်တ့ၤအီၣ်ဆိဘၣ်စၢၤတၢ်နီၤ အဝဲဒၣ်ကဲတဲာ်ကတီၤဘၣ်သၢဝံတၢ်ဖိတၢ်လံၤန့ၣ် သးဝဲဒၣ်သးကလဲၤဃုအီၣ်ဃးတၢ်စဲးဖိဝဲတဲဝဲဒၣ် န့ၣ် ပှၤတဲကတၢၢ်ဒီးဖါတံၢ်မီၤယံၤန့ၣ် ကၠီထီၣ်ဝဲကျိတခိၣ်နီၤန့ၣ် လၢထၢဖှိၣ်မီၤဖိလၢဝဲလဲၤလီၤမၢ်ဖဲတပှီၤကျါန့ၣ်နီၤ ဖဲပှၢ်ပူၤန့ၣ်နီၤ လဲၤလဲၤလဲၤလီၤမၢ်တၢ်န့ၣ် တၢ်တဲဝဲဒၣ်ကထီၣ်ဘၣ်ပနံး30ယံၤနၤဧၢနီၤ ပှၤ လၢကျိပိၢ်တကၠိဖိန့ၣ် ဟဲက့ၤလံနီၤ ဟဲက့ၤဟဲက့ၤဟဲက့ၤယီၤလၢထိးမံၤတဒုနၤဧၢနီၤ ထိးမံၤတဒုန့ၣ် တမ့ၢ်ထိးမံၤဖးဒိၣ်ဘၣ် ဖဲအဖးဖိကနၢထီၣ်န့ၣ်နီၤ ဖိသၣ်ခွါလူၢ်ဘီဘိန့ၣ်သ့နီၤ ထိးမံၤတဒုန့ၣ်နီၤ ဖးဖျိထီၣ်န့ၣ်ဒီး တဘျီဟဲက့ၤကၠီတုၤလီၤ ပှၢ်ပှၤယီၤပှၤတၢ်ဖိန့ၣ်န့ၣ် ပှၤသူၣ်ခုသးခုနၤဧၢနီၤ ပှၤအီၣ်ဘၣ်ထိးမံၤညါလံနီၤ ပှၤဟဲလၢကျဲဒ်အီၣ် တၢ်ညါကၢ်ဃ့လဲၤတၢ်တိၢ်ဒီး ပှၤအီၣ်တဝံၣ်ဘဲဒိၣ်မး ပှၤတဘျီန့ၣ် အဝဲသ့ၣ်ယဲၢ်ဂၤဃုဂၤနီၤ ပှၤဃိလီၤဝဲကါလီၤဝဲလံနၤဧၢ မၤလီၤဝဲဘၣ်လိၣ်လိၣ်နၤဧၢနီၤ ကါဘၣ်ဝဲဝံၤလီၤဒီး ပှၤဖီအီၣ်ဝဲသူဃ့ဒ့လၢ မှံသၣ်နနၢအံသၣ်ဆိကမိၣ်နၤလၢနီၢ်ဝါတပိၢ်န့ၣ်နီၤ ပှၤအီၣ်ဘၣ်နံၤဘၣ်မူလံ မူလံမူလံနီၤ အီၣ်မ့ၤအီၣ်ထံဝံၤလီၤပှၤ အဝဲသ့ၣ်န့ၣ်ဆ့ၣ်နီၤတဲသကိးန့ၣ် အဝဲကုလီၤဝဲဒၣ်မ့ၣ်အူန့ၣ်ခံပူနီၤ ဘၣ်မနုၤဃိလဲၣ် ပှၤယိၤပူၤယိၤန့ၣ် တၢ်ဒ့ၣ်ကပီၤန့ၣ် နဂီၢ်န့ၣ် ဒ့ၣ်ပူၤဖျဲးမးနီၤ ဆ့ၣ်နီၤတဲသကိးန့ၣ် ပှၤမ့ၢ်ဖါတံၢ်မီၤယဲဒီးကွၢ်ထီၣ်လၢမုၢ်ဖးဖီတကပၤနီၤ ကွၢ် မုၢ်ဒီးအတၢ်လီၤနုာ်လၢကစၢၢ်ချၢလံဖျါက့ၤဘီယဲၢ် ဘီယဲၢ်ဘီယဲၢ်နီၤ မ့မ့ၢ်လၢထိၣ်ဖိလံၣ်ဖိသ့ၣ်တဖၣ်နီၤန့ၣ် ပှၤက့ၤထီၣ်မံလၢလီၢ် က့ၤထီၣ်မံလၢကျဲနီၤ မ့ၢ်ကိးဒ်ကိးပှၤသီဝဲ ကၠူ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 န့ၣ်နီၤ တဘျီန့ၣ် အဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးတၢ်နံၤနုၤ နံၤနုၤနံၤနုၤနံၤနုၤနီၤ တဘျီဒီးမ့မ့ၢ်လၢပှၤယီၤပှၤတၢ်ဖိလွံၢ်ဂၤန့ၣ်န့ၣ် ပှၤမုၢ်ဟါလီၤတကၠိဖိန့ၣ် မုၢ်ဟါလီၤတၢ်ယဲၢ်နၤနီၤ တကၠိဖိမုၢ်ဟါလီၤတၢ်တဘျီန့ၣ် ပှၤယီၤပှၤတၢ်ဖိလွံၢ်ဂၤန့ၣ် ပှၤသ့ပူကျိသးလၢယၢ်ထါတဂၤတဘ့ၣ်တဂၤတဘ့ၣ်နီၤ ပှၤလွံၢ်ဂၤန့ၣ် မံနီၤ ကသါသီၣ်မးကြီကြီတပၤ ကသါသီၣ်ဒီးတဂၤတပြံဘၣ်နီၤ တနီၤနီၤအိၣ်လၢပှၤကညီကသါသီၣ်ဒိၣ်တနီၤဒံးနီၤ ဘၣ်ဆၣ်သနာ်က့န့ၣ် မ့မ့ၢ်လၢမုၢ်ဟါလီၤတၢ်နာ်က့သ့ၣ်ဂ့ၤဒ် ဖဲနီၤ ဖဲ7နၣ်ရံၣ် 8နၣ်ရံၣ်န့ၣ် မ့မ့ၢ်ဖါတံၢ်မီၤယံၤဒီး အဝဲဖိဒိၣ်ခွါခံဂၤန့ၣ် မံတန့ၢ်န့ၣ်ဘၣ် ဆ့ၣ်နီၤတဲသကိးတၢ်ဃဲ ဃဲနံၤနုၤနံၤနုၤဘၣ်ဃးလၢတၢ်လဲၤတၢ်က့ၤတဘျီညါန့ၣ်နီၤ တဘျီဒီးဖါတံၢ်မီၤယံၤန့ၣ် တဲဝဲဖိဒိၣ်န့ၣ်န့ၣ် အပှၤဖိဒိၣ်တမ့ၢ်ဘၣ်ဒ်တဲ မ့ၢ်တၢ်တနၤညါအံၤန့ၣ်နီၤ ပအိၣ်ခိးက့ၤဒ် ပကဘၣ်အိၣ်ခိးဝဲခံဘျီတဝဲဒၣ်နီၤ ခံတီၤတဝဲဒၣ် အဃိန့ၣ် တၢ်တတီၤန့ၣ်နီၤ ခိးနၤတုၤဖဲဂီၤခီ2နၣ်ရံၣ်န့ၣ် ဘၣ်လီၤတဝဲဒၣ် ခိး2နၣ်ရံၣ်ဘၣ်ဒီး နၣ်ရံၣ်ဆၢကတီၢ်မ့ၢ်ဘၣ်လီၤဒီး မ့ၢ်ဘၣ်သးမံသ့ၣ်မ့ၢ်ဂ့ၤမးနီၤ ကိးဝဲဒၣ်ဖါတံၢ်နီၤ တဘျီဒီးဖါတံၢ်ကဝဲထၢၣ်က့ၤ ဖါတံၢ်ကိးခီက့ၤမး ဖါတံၢ်ဘၣ်နီတမံၤဘၣ်နီၤ နၣ်ရံၣ်ဆၢကတီၢ်မ့ၢ်ဘၣ်သီကကိးနၤ ဒီးဖိဒိၣ်မ့ၢ်မံမ့ၢ်ဒီး ပှၤဖါတံၢ်ဒ် ပှၤတၢ်ဘှံးလီၤဘှံးလီၤတီၤယဲၢ်တဝဲ ကက့ၤစံၣ်လီၤပျိၢ်နီတပၤ က့ၤမံထီၣ်ဂံၢ်ဘါယဲၢ်တဝဲ တဲကတၢၢ်ဝဲတကၢၢ်ဒီး နဝဲက့ၤမံနီၤန့ၣ် မံနီၤတကၠိ လၢနက့ၤတုၤလီၤဖဲကုတခိၣ်ဒီးမံကမၣ်ဘၣ်သးနီၤ ပှၤမ့ၢ်ဖါတံၢ်မီၤယံၤဖိဒိၣ်ခွါနီၤ ပှၤ ဆ့ၣ်နီၤခိးဒီးကွၢ်တၢ်ဘှံးတၢ်ဘှီၣ်ပူၤန့ၣ် မၤကသံၣ်ကသံၣ်ကံလံဖဲတကံ တကံတကံတကံနၤနီၤ ပှၤ အိၣ်ခိးအိၣ်ခိးဘၣ်နီၤ တဲအပိၢ်စီၤန့ၣ် တၢ်ဟးတၢ်နံၤအါသီအါနီၤ ဟးတၢ်နံၤအါသီအါလံဘၣ်သးမံယဲၢ်နီၤ တဘျီန့ၣ် အဝဲဆ့ၣ်မံဝဲလၢဆ့ၣ်နီၤန့ၣ်နီၤ သးမံမံကမၣ်မံသပ့ၤဘၣ်သးမးနီၤ မံဝဲလၢဆ့ၣ်နီၤနီၤ မံမံမံတၢ်န့ၣ် တပှဲၤနၣ်ရံၣ်ပှဲၤနၣ်ဖီဒီးတယၤတဘၣ်နီၤ လၢအတၢ်မံမီၢ်ပူၤန့ၣ် တၢ်တဲဝဲဒၣ် အထံၣ်ဝဲဒၣ်ပှၤဟဲထီၣ်လၢတပှီၤကျါန့ၣ်တဂၤနီၤ ပှၤဟဲထီၣ်တပှီၤကျါန့ၣ် ဃီဃာ်ဃီဃာ်ဝဲကွၢ်နၤနီၤ ကွၢ်ဒီးယၤယၤတၢ်ခံးသူကျါနီၤ မဲာ်သၣ်တဖျါနီၤ ဖျါသူ သူသူသူနီၤ တဘျီတၢ်ဟဲဘူးထီၣ်ဘူးထီၣ်တဘူးတယံၤဒီးမ့ၣ်အူပူၤန့ၣ်နီၤ အတၢ်ကွၢ်အကွၢ်ဖျါသ့ၣ်ညါဝဲဒၣ်ဘျီဃီန့ၣ် ပှၤဟဲတဂၤန့ၣ်နီၤ မ့ၢ်ဝဲဒၣ်တဝီသးပှၢ်လၢအဝဲဒၣ်ကလဲၤဝဲဒၣ်တဝီတဖျၢၣ်န့ၣ်နီၤ တဝီန့ၣ်တဝီသးပှၢ်န့ၣ် ဆၢထၢၣ်ကွၢ်တူၢ်လီၤလီၤကိး ဝဲဖါတံၢ် ဝဲဖါတံၢ် လဲၤသၢဖါတံၢ် လဲၤသၢဖါတံၢ်တဲဝဲ လၢအကလၤန့ၣ်မးကိးဝဲလၢလူၤနီၤ ဖါတံၢ်န့ၣ်ကွၢ်ဃီန့ၣ် ဟဲတဂ့ၤဖိဒိၣ် က့ၤကဒါက့ၤ က့ၤကဒါက့ၤ ဟဲတဂ့ၤ က့ၤကဒါမ့ၢ်ဖျဲၣ် က့ၤကဒါက့ၤ က့ၤကဒါက့ၤ ပှၤ တဲတကၠိၢ်ဖိဒီး ပှ့ၢ်တၢ်ကသွံသူသူသ့ၣ်ဝဲန့ၣ် ပှ့ၢ်လီၤညီဖဲန့ၣ်ဒီဒူၣ်နီၤ တၢ်က့ၤတွံဝဲဒၣ်တဝီသးပှၢ်န့ၣ် က့ၤက့ၤတွံက့ၤတွံက့ၤတွံလီၤမၢ်ဝဲတၢ်ခံးသူကျါနီၤ ပှၤဘျီန့ၣ် အဝဲနီၢ်သးဝဲကိးပသူမနုၤ ကိးပသူလီၤန့ၣ် ပှၤဖါတံၢ်မီၤယံၤန့ၣ် ဝဲနီၢ်သးဒီး ဖီလီၤဖိဒိၣ် ဘၣ်မံမံအီၤတဲဝဲ အပှၤဒီးဖါတံၢ်သးမံမီၢ်တၢ်ခါအံၤ အၢအၢသီသီတၢ်လံနီၤ သးမံမီၢ်တၢ်ခါဘၣ်မုာ်လၢတဲဝဲ တဘျီတဲပျးဝဲဖါတံၢ်န့ၣ် တဆီတဆီတဆီလီၤ ဖါတံၢ်မီၤယံၤဘၣ်နီတမံၤဘၣ်လၢတၢ်ဖိဒိၣ် နဘၣ်သးမံဒိၣ်တလၢနဘျီခီနမံမီၢ်ပျီၢ်သီဝဲဒၣ်ယဲန့ၣ် တၢ်ကဲထီၣ်သးနီတမံၤဘၣ်လၢတဲဝဲ ကဲ နမ့ၢ်ဘၣ်သးမံဒီး က့ၤမံတၢ်တံၢ်တဲ သးတံၢ်ကခိးက့ၤတထံၣ်တဲဝဲ ပှၤတဘျီန့ၣ် အဖိဒိၣ်န့ၣ်က့ၤမံနီၤနီၤ ပှၤက့ၤမံနီၤန့ၣ် ပှၤမံတန့ၢ်တဝၢ်တဘၣ်နီၤ ပာ်တၢ်စုလၢသးနါပှၢ်ခိၣ်န့ၣ် ဆိကမိၣ်တၢ်ဃဲဃဲတၢ်မံမီၢ်တခါမံၤ မ့ၢ်တၢ်မံမီၢ်ခါမ့ၢ်ထဲးခဲးဆိဆိဘၣ်ဆိကမိၣ်ဝဲနီၤ ဆိကမိၣ်ဆိကမိၣ်ဒီးမံကမၣ်ဘၣ်သးနီၤ မံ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 န့ၣ် ပှၤမုၢ်ဝါထီၣ်ကဒီးဂီၤလံနီၤ မုၢ်ဝါထီၣ်လီၤပှၤဂဲၤထၢၣ်ဖီတ့ၢ်လီၤလံ အဝဲသ့ၣ်တဖုန့ၣ်နီၤ ပှၤတနီၤနီၤန့ၣ် ပှၤတၢ်ဂိၢ်တၢ်ချံလၢာ်လၢဝဲဒၣ် ယၢ်ထါတဘ့ၣ်တဂၤတဘ့ၣ်နီၤ တဘၣ်ပၠးလၢတၢ်ဂိၢ်ခါယၤယဲန့ၣ်နီၤ တနီၤဝဲသ့ၣ်နီၤနီၤ ဘၣ်ယၤလၢပှၢ်ဝံၤန့ၣ်လိၣ်တဲလၢၤဘၣ်နီၤ ပှၤတဘျီန့ၣ် အဝဲသ့ၣ်ဖီတ့ၢ်အီၣ်တၢ်ဝံၤန့ၣ် အီၣ်မ့ၢ်အီထံတဘၣ်နီၤ တၢ်ဂီၤတလၢနီၤ ဆိဝဲမ့ၣ်အူန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနီၤ ပှၤဖဲန့ၣ်နၣ်ရံၣ်န့ၣ် ပကတဲမးဖဲန့ၣ် 7နၣ်ရံၣ်ဘျဲၣ်ဘျဲၣ်ဘူးဒီးလၢ8နၣ်ရံၣ်နီၤ 8နၣ်ရံၣ်နာ်က့ တၢ်ကသွံန့ၣ်အိၣ်ဒံးနီၤ တၢ်လၢပှၢ်ဝံၤန့ၣ် တဲလီၤတံၢ်တသ့ဘၣ်နီၤ တဘျီန့ၣ် အဝဲသ့ၣ်န့ၣ် မုၢ်ဟဲထီၣ်ထီထီၣ်လီၤ အဝဲသ့ၣ်န့ၣ် အီၣ်မ့ၤအီထံလီၤ ယီၤဒၣ်တၢ်ဘိၣ်တၢ်စၢၤလီၤ လၢထၢဖှိၣ်မီၤဖိန့ၣ် အဝဲသ့ၣ်န့ၣ် ဖျီကဒီးဆူညါနီၤနီၤ လဲၤကဒီးဆူညါန့ၣ်နီၤ ပှၤဝဲလဲၤတလဲၤ လွဲဒီးလွဲတကၢဝဲလဲၤခီဂာ်ဖဲသ့ၣ်ဖးဒိၣ်ဖဲန့ၣ်တခိၣ်န့ၣ်နီၤ, ကွံာ်ဒီးသ့ၣ်ဖးဒိၣ်တခိၣ်န့ၣ်ဒီးတပျံၤဘၣ် မၤလါယုၢ်လၢနီၤ, ပှၤဘိကလဲၤတုၤအီၤခီၣ်ထံးန့ၣ်နီၤ, သ့ၣ်ဒ့ဖးဒိၣ်ဖဲန့ၣ်ဒ့န့ၣ်တပှၢ်နၤဟုနၤ, သ့ၣ်ဒ့ဒ့ဘၣ်မနုၤသ့ၣ်ညါ သ့ၣ်ဒ့တပှၢ်လီၤတၢ်ညါကရီနၤဝံၤဒီး ပှၤယီၤပှၤတၢ်ဖိလွံၢ်ဂၤန့ၣ်နီၤ, ပှၤအဝဲပာ်လီၤတၢ်ဘိတၢ်စၢၤ ထၢဖိမၤဖိဒီး ပှၤပလဲၤသးပီၢ်ပူၤဒီး ပှၤ အဝဲက့ဒံးရၤတပူၤနၤဟုနၤ, က့ၣ်သုးယဲၢ်သးလၢအယံၤန့ၣ်နီၤ, ဝ့ၢ် တဘျီဒီးဖဲထိၣ်အဝဲသ့ၣ်ဖးဒိၣ်တခံတခိၣ်န့ၣ်အခံနီၤ, မ့ၢ်ကၠီဝါဃးသ့ၣ်တဖၣ်န့ၣ်အိၣ်ဖဲလဲၣ်နၤ, အဝဲယူၤကပျီထီၣ်ကိးညါ အါ အါနီၤ, ပှၤကၠီဝါဃးလဲၤလဲၤနၤနီၤ, တမ့ၢ်သးမံၤညီနီၤ, ကၠီဝါဃးလဲၤလဲၤနၤနီၤ, ကၠီဝါဃးသ့ၣ်တဖၣ်န့ၣ် အိၣ်ညါဘ့ၣ် 20 20 ဘျဲၣ်ဘျဲၣ်နၤ, ဝ့ၢ်ယူၤကပျီကိးညါ ကွၢ် ကွၢ် ကွၢ်နီၤ, ယူၤဒီဒူၣ်ကဲယူၤကပျီလီၤမးလၢအယံၤန့ၣ်နီၤ, ပှၤ မ့မ့ၢ်လၢဖါတံၢ်ဒီး မ့မ့ၢ်လၢပှၤယီၤပီးတၢ်ဖိသ့ၣ် ပှၤတူၢ်ဝဲတၢ်တမုာ်လၢၤဘၣ်နၤဟုနၤ, တၢ်ကဲထီၣ်သးခါအံၤလီၤဃးဒီး တၢ်အၢတၢ်သီဒ်သိး တၢ်ချံတၢ်ကျီတကၠိၣ်ကၠိနၤနီၤ, တူၢ်ဘၣ်ဝဲယံၤနီၤ, ဘၣ်ဆၣ်သနာ်က့ဒ်နီၤ, မ့မ့ၢ်လၢဖါတံၢ်မီၤယံၤလၢဖိဒိၣ်ခွါခံဂၤန့ၣ် တူၢ်ဘၣ်တၢ်လီၤဆီဒီးပှၤဒူဖိတဝီဖိအံၤဘၣ်နီၤ, တဘျီန့ၣ် ဖါတံၢ်မီၤယံၤဖိဒိၣ်ခွါတဂၤနီၤ, ဝဲကွဲဖါတံၢ်လၢတၢ်ချၢကဲဝဲနီၤ, တဲဖါတံၢ် ဖါတံၢ်လၢကၠိလၢပကၠိဝဲတဝဲ အဝဲကွဲထီၣ်လီၤဒီးဘၣ်လီၤဖိဒိၣ်, ပှၤတမ့ၢ်ဘၣ်ဖါတံၢ် ပှၤဖဲမုၢ်နၤကိးသးမံမီၢ်ဝဲဒၣ်ဘၣ်ဃးလၢတဝီသးပှၢ်န့ၣ် ဟဲတဲသးလၢတဘၣ်လိၣ်လဲၤတဂ့ၤ တဘၣ်လိၣ်လဲၤတဂ့ၤ, အမၢပက့ၤကဒါလီၢ်ခံတဲဝဲဒၣ်, တကးတဘၣ်ဒီး တၢ်တနံၤညါဒီး နကွၢ်ဝဲသ့ၣ်ဖးဒိၣ်တခိၣ်အံၤ, အိၣ်မးလါယုၢ်ဒီးအဒ့နာ်က့ တမ့ၢ်လၢအဒ့ဃ့ဒီးတဲဝဲဒၣ်, မ့ၢ်အဒ့ဃ့န့ၣ် ပကတဲတမံၤန့ၣ်, တၢ်အဒ့န့ၣ် အိၣ်လါယုၢ်လီၤဒီးတဲဝဲဒၣ်, သံသိဒိၣ်လီၤဒီး ဖးဒိၣ်လီၤတဲာ်တထံၣ်န့ၣ်ဝဲ တကးဒံးဘၣ်ဘၣ်ဃးလၢကၠီဝါဃးသ့ၣ်တဖၣ်အံၤ, အတၢ်ယူၤကိးပျီၢ်ကဒီညါ ပှၤထံးခဲး တၢ်လီၤတိၢ်လီၤဆီအၢသီ ကဲထီၣ်သးကၠီကၠိဝဲ ဖါတံၢ် မ့ၢ်တၢ်နကလဲၤဒံးဧါ နဆိကမိၣ်ဆိကမးယလဲၣ်. အပှၤနီၤဖိဒိၣ် သးဝဲဒၣ်ဒီး တၢ်ဆိကမိၣ်န့ၣ်ဒ်သိးနၤယဲလီၤ. ဘၣ်ဆၣ်သနာ်က့ဒီး ပကက့ၤဒါလီၢ်ခံဒီး ပဒွးတကဲလၢၤဘၣ်တဒဲး, တၢ်ပဟဲဒၣ်ဘူးဒီးကတုၤလံဒီး မ့တမံၤတမံၤဝဲ ပကလဲၤဆီယၤထံၣ်နီၤ ကမၤသးယဲလဲၣ်. ဆိကမိၣ်ဒီးမ့ၢ်အၢသီသီကဲထီၣ်ပၠးလဲၣ်နီၤ ဘျီခီဒီးတၢ်ဟဲကဲသးတလံၤတပျၢ်ယဲ သ့သ့လီၤတၢ်တဲဖိဒိၣ် ဆိကမိၣ်ဆိကမးတဂ့ၤတဝဲဒၣ်. တဘျီဒီး ဖါတံၢ်အန့ၣ် ဟဲက့ၤလီၤလီၢ်ခံတက့ၢ်န့ၣ် ဖီလီၤဝဲဖိဒိၣ်ဖုသ့ၣ်တဝဲ ဘၣ်မံမံၤဧါ. အပှၤဘၣ်နီတမံၤဘၣ် တၢ်တဲဒိၣ်ဖု ပှၤနတၢ်အံၤ တၢ်မၤခိၣ်အံၤဘၣ်ကဲထီၣ်ဒံးဧါ. အလၤဘၣ်နီတမံၤဘၣ် တၢ်တဲဒိၣ်ဖုသ့ၣ်, ကွၢ်ဒီးသုမ့ၢ်တဘၣ်ဆူးဘၣ်ဆါနီတဂၤဘၣ်ဒီး ဂ့ၤလီၤတၢ်တဲ ပဆဲးလဲၤဒီးဆူညါဒီး တမ့ၢ်လၢတၢ်ကဲသးနီတမံၤဘၣ် တဘျီခီန့ၣ် တၢ်ဟဲကဲသးမ့ၢ် တဒ့တပှၢ်ပူၤယဲန့ၣ် ပယၤတဘၣ်ဘၣ်နီၤ. တဘျီန့ၣ်ပှၤယီၤပီးတၢ်ဝဲန့ၣ်မၤတဘၣ်ဒီး အဝဲဝံထီၣ်ဒီးအဝဲ ထၢဖိမီၤဖိန့ၣ်နီၤ. ဝံဒီးထၢဖိမီၤလီၤ အဝဲသ့ၣ်ဖျိးလၢဒီးဆူညါနီၤ လွဲတလွဲ လွဲတလွဲ လွဲတလွဲနီၤ ပှၤ လၢဖဲပှၢ်တဖးဒိၣ်တဘ့ၣ်န့ၣ်ကိးပူၤန့ၣ် ပှၢ်သ့ၣ်တဖၣ်န့ၣ်နီၤ သ့ၣ်တခိၣ်ခိၣ်တပြံဘၣ် အိၣ်မးသူယုၢ်နီၤ ဘ့ၣ်ကပၤန့ၣ်နီၤ. နကိးဝဲဒ်နီၤ ပှၤတနၤသ့ၣ်ဒ့ဝၣ်ဒ့တီၢ်တလၢန့ၣ်နီၤ မုၢ်တၢ်ကပီၤမးဆဲးလီၤတတုၤလၢခိၣ်လူၤမးနီၤ. ပှၤအဝဲသ့ၣ်န့ၣ်လွဲတလွဲ လွဲလွဲ မ့ၢ်ပှၤယီၤပီးတၢ်ဖိလွံၢ်ဂၤန့ၣ်အဂီၢ်န့ၣ်နီၤ တၢ်သ့ၣ်ဒ့သ့ၣ်ထူၣ်တထူၣ်တထူၣ်တထူၣ်န့ၣ် တၢ်လီၤဂာ်သးခိးထူၣ်ဒီး တၢ်န့ၣ် အလဲၤနာ်က့သ့ၣ်လီၤဃာ်ဒီး တၢ်အိၣ်လီၢ်လီၤနီၤနီၤ. တၢ်န့ၣ် တၢ်မဲာ်ကမၣ်မးတဟဲဘၣ်နီတဘျီဘၣ်ထံၣ်ဧါ. ဘၣ်ဆၣ်သနာ်က့န့ၣ် မ့မ့ၢ်လၢဖါတံၢ်မီၤယံၤလၢဖိဒိၣ်ခွါခံဂၤန့ၣ် လၢဂီၢ်န့ၣ် တမ့ၢ်တၢ်ဂ့ၢ်ကီဘၣ်. ဘၣ်မနုၤအဝဲဟဲဒၣ်တဘျုးဘျီလံနီၤ ဟဲလၢကျဲနာ်က့သ့ၣ်န့ၣ် ဟဲဒၣ်တဘျုးဘျီန့ၣ် ကွၢ်နီၣ်ဘၣ်လီၤ. တကးဒံးန့ၣ် ဟဲလၢကျဲန့ၣ် အဝဲကျီနီၣ်ဖးဝဲန့ၣ်အီၤဒ်န့ၣ် အတၢ်လၢကျီနီၣ်ဘၣ်သ့ၣ်ကပၤန့ၣ် တၢ်အိၣ်ဒံးနီၤ လီၢ်လံၤလၢညါန့ၣ်နီၤ. တဘျီဝဲသ့ၣ်ဃုဂၤန့ၣ်လွဲဒီးဆူညါနီၤ လွဲတလွဲ လွဲတလွဲ လွဲတလွဲနီၤ. လွဲလွဲန့ၣ် သ့ၣ်န့ၣ်ဘူးလီၤဘူးလီၤန့ၣ် ဘၣ်သးသ့ၣ်တခိၣ်ခိၣ်န့ၣ် အဝဲယဲၢ်ကဲးဘၣ်မနုၤတၢ်န့ၣ် ခီပညီန့ၣ် ဘူးထီၣ်လၢပှၤဒူပှၤတဝီလံမးနီၤ. ဘၣ်မနုၤပှၤတဝီမ့ၢ်အိၣ်ဖဲန့ၣ် အါတက့ၢ်ပှၤကျီသ့ၣ်ကျီဝၣ်အိၣ်လီၤထံၣ်ဧါ. ပှၢ်နၤတၢ်န့ၣ် ဖးလီၤတိၢ်လီၤဆီယဲၢ်နၤဧၢနီၤ. ပှၤအဝဲသ့ၣ်ဃုဂၤန့ၣ်လဲၤနီၤ ဘူးထီၣ်ဘူးလီၤလၢတဝီခိၣ်ထီးနာ်က့သ့ၣ်ဂ့ၤနီၤ. တိၢ်ဘၣ်ဒီးတၢ်လီၤကအုလီၤကညီၤမ့ၢ်သး တၢ်ဘှ့ၣ်တၢ်ဘှီၣ်ဒီး ထိၣ်ကံၣ်ထီၣ်ရၤရၤရၤ ခိၣ်ကဖီထီၣ်ရၤရၤရၤယဲၢ်ညါ. အတၢ်န့ၣ်လဲၤသး ပှၤလီၤတိၢ်လီၤဆီယဲၢ်နီၤ. ဘၣ်ဆၣ်သနာ်က့ ကွၢ်သးမဲာ်သၣ်ဘျးဘျး တဲပိၢ်တဲအါနီတမံၤဘၣ်. တဘျီန့ၣ် အဝဲသ့ၣ်လွဲနီၤန့ၣ် လွဲလီၤလွဲလီၤတုၤလီၤဖဲတဝီခိၣ်ထီးနီၤ ကွၢ်ဝဲဒၣ်တဝီတဖျၢၣ်နၤဒ်န့ၣ် ပကတဲမးဟံၣ်ခိၣ်န့ၣ် အိၣ်ဒၣ်ဖဲဖျၢၣ် 10 ဆံဘျဲၣ်ဘျဲၣ်လီၤ 20 ဒ်တအိၣ်တဝီဘၣ်နီၤ. 16 17 ဖဲန့ၣ်နီၤ. တဘျီဝဲလဲၤလီၤဝဲတကုာ်နီၤ ပှၤ တၢ်မၤဘှဲၣ်ယုၢ်နၤ တၢ်တသီၣ်တၢ်တသဲနၤ ပှၤကူပှၤကညီတအိၣ်ဘၣ်နီၤ. ကွၢ်ဝဲဒၣ်ပှၤဟံၣ်လံန့ၣ်တဖျၢၣ်ဒီး အိၣ်ဒီး နီၣ်ထီၣ်နးထီၣ်လီၤဃာ်ဒီးဟံၣ်သ့ၣ်တဖၣ်ဒီး ပှၤကညီတကတဲာ်တကတီၤ တမၤကဆူး တမၤကဆှဲကဆှီဝဲနီၤ. ကွၢ်လၢန့ၣ်တဖျၢၣ်ဒီး ပှၤ တၢ်န့ၣ်ပီၢ်ဆၣ်န့ၣ် ဟံၣ်လၢခိၣ်လီၤပှီၢ်မနုၤလီၤပှီၢ် တလဲၤထီၣ်သးတချဲထီၣ်သးကလၢ်နီၤ. ပှၤဒီးပှၤကူပှၤကညီဒီးတစံၣ်လ့လိၤနီတဂၤနီၤ. ပှၤ တဘျီန့ၣ် ဖါတံၢ်မီၤယံၤန့ၣ် တိၢ်ဝဲဒၣ်တမုာ်လီၤ ကဲထီၣ်ဝဲဒၣ်ဖုသ့ၣ် ပာ်လီၤဆိဝဲဆၢသုတၢ်ဖိတၢ်လံၤဖဲ သးကလဲၤစးကွၢ်တၢ်တဖျၢၣ်ဝဲတဝဲဒၣ် မ့ၢ်တၢ်အိၣ်သးကမၤသးယဲလဲၣ်. တဘျီန့ၣ် အဝဲသ့ၣ်န့ၣ် လဲၤဒၣ်မုၢ်ဟါလီၤပှၤထီလံနီၤ တၢ်မုၢ်ဃ့လီၤပှၤထီလံ 3 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ်လံဒီး တဘျီဒီးကဲဖိဒိၣ် ပျးထီၣ်ဖါတံၢ်ခံ လူၤစးကွၢ်တၢ်ဘျးတဝဲ. တဘျီန့ၣ် အဝဲဖိဒိၣ်ဖါတံၢ်ခံနီၤ ကၠီထီၣ်ကျီလဲၤလူၤစးကွၢ်ဒီး ထီၣ်ဒီးပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နီၤ. ဒီးပှၤဟံၣ်ပူၤသ့ၣ်တဖၣ်န့ၣ်နီၤ တၢ်တဲဝဲဒၣ်နီၤ တၢ်ဖိတၢ်လံၤတပနီၣ်ဒိနီၤ တၢ်လၢအဂုၤအဂၤသ့ၣ်တဖၣ်န့ၣ် ချီၣ်ဖိယာ်ဖိသ့ၣ်မနုၤ အတၢ်အိၣ်ညါခဲလၢာ်နီၤ. ဘၣ်ဆၣ်သနာ်က့န့ၣ် လီၤဃာ်ဒ်သိးလၢ ပှၤကညီတအိၣ်ဝဲဖဲဟံၣ်သ့ၣ်တဖၣ်အံၤအပူၤန့ၣ် အိၣ်ဘၣ်ဒီး ထီၣ်ဘးလၢဃုလါနွံလါလၢန့ၣ်လံနီၤ. ဘၣ်မနုၤတနီၤနီၤ ဒီးဂၢၢ်အ့ၣ်ဒီးဟီၣ်ခိၣ်ကမူၣ် အိၣ်ခုၣ်လံလူပာ်နၤနီၤ. အဝဲသ့ၣ်သ့ၣ်ခံန့ၣ် ကွၢ်သးမ့ၢ်သးယဲၢ်ဟီဆိကမိၣ်သး ဒီးပှၤကညီဒီး ပျီလီၢ်ပျီကျဲဒ်မ့ၢ်ဘၣ်လဲၣ်နၤ, ပျီလီၢ်ဒ်တမ့ၢ်ဘၣ်လဲၣ်နၤ. မ့ၢ်ပျီလၢတၢ်လီၢ်အဂုၤအဂၤဒီး တၢ်ဖိတၢ်လံၤဒီးတၢ် အကဘၣ်ကၠီၤဝဲယဲၢ်, တၢ်တကၠီၤနီတမံၤဒီး မ့ၢ်ပှၤသ့ၣ်တဖၣ်တၢ်မတၤဒုးကဲသးလဲၣ်နီၤ. တၢ်ဒီဖိဒိၣ်ဖါတံၢ်ယဲၢ်န့ၣ် ပှၤလီၤကမၢကမၣ်ယၤ ဘၣ်ဆၣ် မတၤဒုးဟဲကဲထီၣ်သး မတၤဒုးဟဲကဲသး အဝဲတသ့ၣ်ညါဒံးဧါ. တဘျီန့ၣ် အဝဲသ့ၣ်ဒီဖိဒိၣ်ခံဂၤန့ၣ် ဟးလူၤစၢ်ကွၢ်ဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ပှၤ လူၤစၢ်ကွၢ်ဟံၣ်တဖျၢၣ်တဖျၢၣ်န့ၣ် ပှၤအပိာ်ဖးန့ၣ် လီၤကမၤသးဒံးကိးဖျၢၣ်ဒဲးနၤ. တဘျီဒီးအဝဲသ့ၣ်န့ၣ် ဟဲက့ၤဟဲက့ၤဖဲဝဲယီၤပတာ်အိၣ်လီၤကဲဒီး ဒီပုၢ်သ့ၣ် မံၤမ့ၢ်ဒီးပလဲၤမံလၢတဝီသးပှၢ်ဟံၣ်ဒံးတဝဲဒၣ်. ဘၣ်မနုၤဃိလဲၣ် ကွၢ်ဒီးမုၢ်ဒီးတၢ်လီၤနုာ်ဖးထီလံတဝဲဒၣ်, ပမ့ၢ်က့ၤတၢ်န့ၣ် တမ့ၢ်တချုးတၢ်ခံလၢၤဘၣ်တဝဲဒၣ်. အဃိန့ၣ်ဒီး တၢ်တနၤညါ ပကမံတီၢ်ဆိဝဲကဲဝဲ ခဲမုၢ်ဆ့ၣ်ဒီးတဂီၤမးနီၤ, ပကရဲၣ်ကျဲၤလၢအဝဲဒၣ်သးတမတီၢ်ဒီးတဝဲ. န့ၣ် အဝဲပှၤယီၤပတာ်ဖိလွံၢ်န့ၣ် ယီၤဒီးတၢ်ဘိၣ်တၢ်စၢၤလီၤ လဲၤလဲၤတုၤဝဲတဝီခၢၣ်သးဝဲန့ၣ် တၢ်တဝီသးပှၢ်ဟံၣ်န့ၣ် တၢ်ဟံၣ်ဒိၣ်လီၤန့ၣ် လီၤဆီကဲနၤ ပှၤတၢ်ခီၣ်ဖးထီပယီၤ. တဘျီန့ၣ် အဝဲသ့ၣ်လဲၤထီၣ်ဟံၣ်ပူၤန့ၣ်နီၤ, လဲၤထီၣ်ဟံၣ်ပူၤန့ၣ် ပှၤတဝီသးပှၢ်ဟံၣ်တဖျၢၣ်န့ၣ်သ့ၣ် ပှၤတဲမးဂၢၢ်အ့ၣ်လဲၤလဲၤနၤ ဟီၣ်ခိၣ်ကမူၣ်ခုၣ်န့ၣ် ပှၤတမၤပျီဝဲပၢၤဖျဲညါခုၣ်လံလူပာ်နၤ ပှၤထိးကစီလၢမၤကစီတၢ်ဖျါညါ ကပီၤမးနၤ ဖျါကဆှဲကဆှီနီၤ. တဘျီဒီးမုၢ်ဃ့လီၤယီၤလီၤဝါ, မ့ၢ်ပှၤယီၤပတာ်ဖိလွံၢ်န့ၣ် ဖီအီၣ်မ့ၤဖီထံလံနီၤ, ပှၤမ့မ့ၢ်လၢဖါတံၢ်မီၤယံၤန့ၣ် ဝဲလဲၤလီၤဟံၣ်ဖးလၢ်နီၤ, ဟဲလဲၤဟုဝဲသ့ၣ်မုၣ်ခံဒီးနီၤနီၤ ပာ်သ့ၣ်မုၣ်ခံလၢအဝဲဟံၣ်ဃီထံးန့ၣ် အိၣ်တပူၤပူၤဒံးဧါ, လဲၤလီၤတုၤဝဲဟံၣ်ဖးလၢ်အကွၢ်တၢ်ဃဲဃဲ ဒီးပှၤဃးသ့ၣ်တဖၣ်ဒီးကျၢ်တကဲလံနီၤနီၤ, ထံၣ်ဝဲတၢ်က့ညူၤတၢ်က့ညါနီၤ တၢ်ဖိတၢ်လံၤသ့ၣ်လၢ်ဝၣ်လၢ်ဒီဒူၣ်ဒီထၢနီၤ, ကွၢ်ဒ်လီၤတိၢ်လီၤဆီနီၤ မ့ၢ်လီၤတိၢ်လီၤဆီလၢအဂီၢ်ကဲလဲၣ်တခါလဲၣ်နၤ တဲဝဲတဘၣ်လၢၤဘၣ်နီၤနီၤ. တမံၤတမံၤတၢ်လၢကကဲထီၣ်န့ၣ် ကကဲထီၣ်လၢဆိကမိၣ်ဝဲ, တဘျီန့ၣ်ဝဲဟဲက့ၤထီၣ်လံနီၤ, ဟဲက့ၤဟဲက့ၤထီၣ်ဟံၣ်ပူၤလီၤ အဝဲသ့ၣ်န့ၣ် ဖီတ့ၢ်ထီၣ်တကၠိၢ်ဖိလီၤ အီၣ်မ့ၤအီထံလံနီၤ, အီၣ်မ့ၤအီထံတကၠိၢ်ဖိဒီးမုၢ်လီၤနုာ်ဒီးကစၢၢ်ချၢတကၠိၢ်ဖိန့ၣ် မုၢ်ဟါလီၤတၢ်ယဲနီၤ, မုၢ်ဟါလီၤတၢ်နီၤ တၢ်ဖိလံၤဖိဃၣ်ကိးထီၣ်တဘျီန့ၣ် ပှၤ တၢ်ဖိလံၤဖိဃၣ်ကိးထီၣ်တဘျီဒီး ဒ်သိးတက့ၤသ့ၣ်မတၤဒွဲၣ်မ့ၢ်သ့ၣ်ကိးန့ၣ်နီၤ, လၢအဝဲသ့ၣ်သ့ၣ်ဂီၢ်န့ၣ် လီၤဂာ်ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်နီၤ နကနၣ်န့ၣ် ပှၤဘၣ်သူၣ်မုာ်သးမုာ်တဖၣ်လီၤနီၤနီၤ, တကးဒီးမုၢ်ဟါန့ၣ်က့ၤ တမ့ၢ်တၢ်ခံးကွံာ်တလၢယဘၣ်တၢ်တဲဝဲနီၤ, လါကပီၤလီၤယဲနီၤ, လါတမ့ၢ်လါပှဲၤ ကပီၤလီၤ ကဒုဒုကဒုဒု ခဲခဲကပီၤပီၤ ခဲခဲကပီၤယဲန့ၣ်အသးနီၤ, မ့မ့ၢ်လၢပှၤယီၤပတာ်ဖိလွံၢ်န့ၣ်န့ၣ်ပှၤ ဒီးအီၣ်မ့ၤန့ၣ်မ့ၤကံထီၣ်ဒီး လီၤလီၤဘှံးလီၤတီၤဘၣ်ယီၤတၢ်ဒီး နးန့ၢ်ဝဲန့ၣ်ခံဂၤန့ၣ်ဒံးဒီးနီၤ, ပှၤသ့ၣ်ပူၤကြၢးဖဲန့ၣ် ဝဲသ့ၣ်လွံၢ်န့ၣ်နီၤ ဒီးတၢ်ဂိၢ်တၢ်ချံကလံၤဟဲပၠးကသုကသုတကံတကံန့ၣ် ပှၤသ့ၣ်ပူၤကြၢးတန့ၢ်သးညါ တလီၤဆီဒီးအဝဲဒၣ် တၢ်ဖိတၢ်လံၤဟံးဘၣ်နီၤ, ဝဲသ့ၣ်ပူၤကြၢးလွံၢ်န့ၣ် မံသးသီၣ်ဃီဃီဃီနီၤ, မ့မ့ၢ်လၢအဝဲသ့ၣ်ခဲန့ၣ် ဒွဲၣ်ဒၣ်အိၣ်ကၠီကြီမ့ၢ်စိခံဝဲန့ၣ် တခံခံခံနီၤ, တၢ်ကဲၤဖဲခိၣ်ဃီန့ၣ် ကဲၤဝးဝးယဲနီၤ ကဲၤကဒုဒုကဒုဒုန့ၣ်နီၤ ဆ့ၣ်နီၤတဲသကိးဒၣ်အဝဲဒၣ်ဖိဒိၣ်ဖါတံၢ်ခံဂၤနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤခဲအီၤန့ၣ်နီၤ, ဖိဒိၣ်တဲတမ့ၢ်ဘၣ် ဖါတံၢ်, ခဲအီၤဒ်နကမၤက့ၤယဲလဲၣ်တဲဝဲဒၣ်, မ့ၢ်ပကဘၣ်က့ၤလီၤ တွဲထဲတဘျီညါဒီး တထံၣ်ဘၣ်ကူဘၣ်ညီထီၣ်တဂၤဒီး, ဖါတံၢ်တဲလီၤတံၢ်တသ့ဘၣ် ဖိဒိၣ်တဲဝဲဒၣ်, အဃိန့ၣ် ခဲမုၢ်ဆ့ၣ်ဒီတဂီၤန့ၣ်တဲဝဲဒၣ်, မုၢ်မ့ၢ်ဝါထီၣ်ဒ်န့ၣ် ပကဟးလူၤစးကွၢ်တထံၣ်တဲဝဲဒၣ်, ပဟးလူၤစးကွၢ် ပမ့ၢ်တထံၣ်ပှၤကူပှၤကညီနီတဂၤဘၣ် ပထံၣ်တၢ်လီၤတိၢ်လီၤဆီမ့ၢ်တအိၣ်ဒီး ပမ့ၢ်ဘၣ်က့ၤဒီးပကက့ၤဒၣ်တဲဝဲဒၣ်, မ့ၢ်ဘၣ်ဆိကီးဒီးဆိကီးတဲဝဲ ဆိကမိၣ်ဆိကမးနီတမံၤတဂ့ၤတဲဝဲ, တဘျီန့ၣ် အဝဲသ့ၣ်ခဲန့ၣ် တဲသကိးတၢ်နံၤနူၤ နံၤနူၤနံၤနူၤ မုၢ်ဟါယီၤထီၣ်ယီၤထီၣ်လၢပှၤဘၣ်သးမံဒီးခံဂၤန့ၣ်, တဘျီဒီးတီၢ်လီၤဒီးမံဒီးခံဂၤန့ၣ်, တီၢ်လီၤတၢ်န့ၣ် မံတမံ, မံတမံ, မံတမံနီၤ မံမံတၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလီၤသ့ၣ်ညါတၢ်န့ၣ် ဘူးဒီးလၢဖးဖးမုၢ်တကွၢ်မုၢ်န့ၣ်နီၤ, တကၠီၣ်ဖိန့ၣ် နၢ်ဟူဝဲဒၣ်ပှၤဟဲသီၣ်လၢအယံၤန့ၣ်နီၤ ပှၤသီၣ်ညါဃု ကြၢး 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 ကြၢးနီၤ, ပှၤဟဲသီၣ်သ့ၣ်တဖၣ်န့ၣ် လီၤဂာ်ဒ်သိးဒီးပှၤခီလီၢ်န့ၣ် တမ့ၢ်လၢပှၤကညီတဂၤခံဂၤဘၣ် ကဘၣ်လၢပှၤကညီဂၤတဆံဆံဘျဲၣ်ဘျဲၣ်ညါယဲနီၤ, ပှၤမ့မ့ၢ်လၢဖါတံၢ်မိၤဆိလီၤဖိဒိၣ်ခံဂၤန့ၣ်န့ၣ် တၢ်ပကတဲမး အဝဲသ့ၣ်ခံဂၤန့ၣ် မံနၢ်ဒ့လံ, မ့မ့ၢ်လၢပှၤယီၤပီးတၢ်ဖိလွံၢ်ဂၤန့ၣ် မံတဝၢ်တခံပူၤအိၣ်ပံနီၢ်သးဘၣ်စ့နီၤ, ပှၤတဘျီန့ၣ် အဝဲဖိဒိၣ်ဖါတံၢ်ခံန့ၣ် ဂဲၤထၢၣ်မၤရီနီၤ ကွၢ်လီၤသးမ့ၢ်သးယီၤယီၤ, တဲနီတတိၢ်ဘၣ် ပှၤကနၣ်ဝဲတၢ်ကလုၢ်သီၣ်နီၤ, တၢ်ဟဲသီၣ်န့ၣ် ဟဲဘူးထီၣ် ဘူးထီၣ်တၢ်ဟဲန့ၣ် အတၢ်ထိခိၣ်လိၤလၢအဝဲသ့ၣ်သ့ၣ်အိၣ်ဟံၣ်တဖျၢၣ်န့ၣ်နီၤ, ပှၤတဘျီန့ၣ် အဝဲသ့ၣ်ခံန့ၣ် ကၠီထီၣ်ဝဲကျိ ဝဲကိလိဆဲးပှီၤရၤတခိၣ်လံနီၤ, ကၠီထီၣ်ဝဲလၢ ပှၤအဝဲလဲၤထီၣ်လၢဟံၣ်မဲာ်ညါနီၤ ဖဲသၣ်လၢ်ပူၤန့ၣ်နီၤ, ကွၢ်ကၠိဝဲဒၣ်လၢအယံၤနီၤ, တၢ်ဟဲဘူးထီၣ် ဘူးထီၣ်ဘူးထီၣ်ဒ်နီၤ ပှၤတၢ်တမ့ၢ်လၢတၢ်ခံးသူတလၢယီၤနီၤ တၢ်လါန့ၣ်သ့ၣ်ကပီၤလီၤ ကဒုဒုကဒုဒုနီၤနီၤ, အတၢ်ဖျါလီၤနီၤ ဖျါသူ သူသူတဒု တဒုတဒု အိၣ်မးဂၤတဆံဆံဘျဲၣ်ဘျဲၣ်နီၤနီၤ, ဒီးကွၢ်ဝဲပှၤသ့ၣ်တဖၣ်န့ၣ်ဒီး မဲာ်သူမဲာ်နါဒီးသ့ၣ်ညါဘၣ် တၢ်မၤဒ်မဲာ်သၣ်ဝဲဒၣ်ပှဲၤဂၤပှဲၤဂၤလံ နကွၢ်ဖျါလီၤမးနီၤ, ပှၤဝဲဒၣ်ပှၤသ့ၣ်တဖၣ်န့ၣ် တၢ်လီၤတိၢ်လီၤဆီယဲနီၤနီၤ, အဝဲသ့ၣ်သ့ၣ်ဟဲန့ၣ်နီၤ တဟဲဒ်သိးပှၤမုၣ်ကညီမုၢ်ဆ့ၣ်မုၢ်ဂီၤဘၣ် ဟဲဒ်သိးပှၤကညီစိၣ်ပျံၤစိၣ်ပျၢ် မ့ၢ်စုစိၣ်ခီၣ်စိၣ်လီၤဃာ်ဒီးပှၤကညီစုကမဲာ်ခီၣ်ကမဲာ်တအိၣ်အပိၢ်စၢ်နီၤ, အဲညါကးကကးကယီၤယုာ် ယီၤယုာ်ယီၤယုာ်နီၤ, အပှၤ တဘျီဒီးဖိဒိၣ်ခွါန့ၣ် တဲဝဲဒၣ်ဖါတံၢ် ဟဲလၢဖါတံၢ်, ဒီးပှၤသ့ၣ်တဖၣ်န့ၣ်ဒီးမတဂၤလဲၣ်နီၤ မတဂၤဖှဲးလဲၣ် မ့ၢ်ပှၤဒူဖိမံလီၤယၤ ပှၢ်နၤဖါတံၢ်ကွၢ်ကွၢ် အဖိဒိၣ်ဖါတံၢ်နာ်က့သ့ၣ်ညါဘၣ် တဲဒၣ်ကသွံကသွံလီၤနီၤ ခံဂၤန့ၣ်, ပှၢ်ဖါတံၢ်နာ်က့သ့ၣ်ညါဘၣ် တံၤတဲ, အဃိမံၤမံၤဒီး ပကခိးကွၢ်စၢ်ယမ့ၢ်တၢ်အိၣ်သးကမၤသးယလဲၣ်, လၢမဲာ်ဆါခီလံဒီး တၢ်လီၤတိၢ်လီၤဆီဘၣ်ဖါတံၢ်လၢသးဟဲလီၤတဝီပူၤန့ၣ်လံ, အဃိန့ၣ် ကွၢ်ဆိဝဲ ကွၢ်ဆိဝဲဒွဲ, ပှၤကွၢ်ဝဲဒၣ်န့ၣ်နီၤ ဖးပှၤတပှဲၤန့ၣ်ဟဲဘူးထီၣ် ဘူးထီၣ် ဘူးထီၣ်တဘူးတယံၤဝဲန့ၣ်ဧၢနၤ, ပှၤကွၢ်ဝဲသ့ၣ်တဖၣ်န့ၣ်သ့ၣ်ဟဲမး တသီၣ်တသဲနၤတဲအဘိဆီန့ၣ် ဟဲလၢကျဲန့ၣ် အဂၤပှဲၤန့ၣ် တတဲတၢ်နီတဂၤမး ဘှဲယူၤလီၤ ဟဲဝဲဖဲ သီၣ်ဖဲယီၢ်ဝဲဒၣ်သ့ၣ်လၣ်ဝါလၣ်သီၣ်န့ၣ်နီၤ, တဘျီန့ၣ် ဖိဒိၣ်ခွါန့ၣ် ထုးထီၣ်ဒၣ်မံန့ၣ်နီၤ, ခဲန့ၣ်ဒၣ်မံအိၣ်ဒံးနီၤ, ထုးဒၣ်မံလီၤန့ၣ် အဝဲလဲၤထီၣ်န့ၣ်နီၤ, လဲၤဝဲဖုး အဝဲဖုးမၤဆၢဝဲထံၣ်ဝဲပှၤသ့ၣ်တဖၣ်န့ၣ်နီၤ, ဝ့ၢ်တဂၤဂၤန့ၣ် တလီၤဆီဒီးပှၤသံကၠိၣ်ဘၣ်တဲဝဲဒၣ်နီၤ, အလိၤန့ၣ် ကဲကနဲဘၣ်ဝဲဟီၣ်ခိၣ်ကပ့ၤဒ်သိးဒီး ပှၤကညီဟဲထီၣ်လၢတၢ်သွၣ်ခိၣ်ပူၤယဲန့ၣ်နီၤ, ဒီးကွၢ်လၢဆ့ကူဆ့ကၤသ့ၣ်တဖၣ်န့ၣ် လဲၤညါပြ့ၣ်ညါပြဲနၤလိၤဒ်မ့ၢ်အညၣ်အုၣ်လုာ်အုၣ်လါတနီၤညၣ်လီၤပှီၢ်မနၤလီၤပှီၢ်နီၤနီၤ, ဒီးကွၢ်လၢအမဲာ်သၣ်သ့ၣ်တဖၣ်နီၤဒီး လီၤပျံၤလီၤဖုးနီၤ, မဲာ်သၣ်ချံဖျၢၣ်ဖျၢၣ်န့ၣ် လီၤကအိၣ်အိၣ်တနီၤတနီၤန့ၣ် ဟဲဖျီတနီၤ, ဒီးအတၢ်ခိၣ်ဘ့ၣ်န့ၣ်ဒီး တအိၣ်လီၤဘၣ်တနီၤနီၤန့ၣ်နီၤ, ဒ်သိးဝဲညါသွံးဘ့ၣ်သွံးနၢ်သွံးအိၣ်ဆၢနၤ, ဝ့ၢ်ဒီး ဖျါထံၣ်န့ၣ် အဝဲသ့ၣ်ခဲန့ၣ် ကွၢ်ထံၣ်န့ၣ် ကိာ်ပူၤအီၤမးန့ၣ်နီၤ, တနီၤမၤတၢ်နီတမံၤမံၤလၢၤဒီး ပှၤ ဖဲန့ၣ်ဆၢကတီၢ်ခါနီၤ ပှၤယီၤပီးတၢ်ဖိလွံၢ်ဂၤန့ၣ် အကျါနီၤ ဂဲၤထၢၣ်တဂၤယဲနီၤ, တၢ်န့ၣ်တဲပီစၢ်န့ၣ် ဘၣ်ဒီးကဂဲၤထၢၣ်ဆံးဆါအ့ၣ်ဆါယၤသၢနီၤ, အဝဲဂဲၤထၢၣ်ဝဲပှၤပိာ်မုၣ်တခွါမုၣ်န့ၣ် အဝဲထံၣ်ဝဲဒၣ်ပှၤသံထီၣ်ပျၢ်တၢ်ဝံတၢ်နါသ့ၣ်တဖၣ်န့ၣ်နီၤ, အဝဲကိးပသူကိးပတီၤထံၣ်န့ၣ် ပှ့ၤဒီးအသကိးလၢမံသၢဂၤန့ၣ် ဂဲၤထၢၣ်မၤရီနီၤ ဂဲၤထၢၣ်ရီလီၤဒီး ပှ့ၤဒီးကွၢ်ဒ်တၢ်နါလဲၤလဲၤနၤဧၢနၤ, ပှၤသံထီၣ်ပျၢ်လီၤ အဝဲဖးဝဲသ့ၣ်လွံၢ်ဂၤန့ၣ် ပှ့ၤကိးပသူကိးပတီၤတခါနၤ, ပှၤကစံၣ်တမှံညါလၢကျီလၢကျါ တဘျီန့ၣ်ဖါတံၢ် မၤဝဲဒၣ်မီၤယံၤန့ၣ် တဲဒၣ်ဝဲဒီပုၢ်ဒီပုၢ်, တဲပာ်ဆူၣ်ထီၣ်သး ပာ်ဆူၣ်ထီၣ်သး ပာ်ဆူၣ်ထီၣ်သးနီၤ, ဟးစံၣ်တမှံရ့ဝဲ ဟးစံၣ်တမှံဒ်ပ့ၢ်ဘၣ်ဝဲ မုၢ်နၤတၢ်ခံးလူၤပျးတၢ်သခံချုးဘၣ်တဝဲဒၣ်, အိၣ်တဖိဒိၣ် အိၣ်တဖိဒိၣ်တဝဲ ခိးကွၢ်ဆိဝဲတၢ်အိၣ်သးတဝဲ, ပှၤနီၤ ပှၤသ့ၣ်တဖၣ်န့ၣ် ဟဲဘူးထီၣ် ဘူးထီၣ် ဘူးထီၣ်နၤ, ပှၤမ့ၢ်ဖါတံၢ်မီၤယံၤဒ်မၤန့ၣ် ယမၤနီၣ်သးနၤ, အဝဲပညိၣ်တဝဲအကျိတခိၣ်နီၤဒ်ခးဒၣ်ဝဲန့ၣ် ဟးဝဲဒၣ်လၢရၢအဝဲန့ၣ်တဒုပၢ်နၤ, ရၢခဲန့ၣ် အၢန့ၣ်နီၤ ပှ့ၤကွၢ်ဖဲပှၤသ့ၣ်တဖၣ်န့ၣ် ကျါန့ၣ် ဟဲဘူးအဝဲအမဲာ်သၣ်န့ၣ် မဲာ်နါဖျါလံနၤဧၢ, ကွၢ်လၢအကျါန့ၣ် ကဲထီၣ်ပှၤဒူဖိတဝီဖိသ့ၣ်တဖၣ်န့ၣ်လီၤနီၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တူၢ်ဘၣ်ဒီး ပှၤကညီဖိ ပှၤဟဲသ့ၣ်တဖၣ်ဒ်လီၤဂာ်ပှၤဒူဖိတဝီဖိလီၤ, ဘၣ်ဆၣ်သနာ်က့ တမ့ၢ်လၢ တဂၤဃီဒ်သိးလၢညါလၢၤဘၣ်နီၤ, တမ့ၢ်ဝဲတၢ်ပာ်သူၣ်ပာ်သး တမ့ၢ်ဒ်သိးလၢညါလၢၤဘၣ်နီၤ, တမ့ၢ်ကဲက့ၤတၢ်ဝံတၢ်နါလံနီၤ, အဃိန့ၣ် ဖဲအကျါန့ၣ် တဝီသးပှၢ်ပာ်အံၤနီၤ, ဝဲဒၣ်တၢ်န့ၣ် အဝဲသ့ၣ်လီၤကမၢကမၣ်အံၤနီၤ, ခးဝဲဖဲန့ၣ်တဂၤန့ၣ် ခးအသးန့ၣ်ပှၢ်န့ၣ် တၢ်ရ့းလီၤလံနီၤ, တကၠိၢ်ဖိန့ၣ် တၢ်ဂဲၤထၢၣ်လီၤနီၤ, ပှၤဂဲၤထၢၣ်နီၤ ပှၤသ့ၣ်တဖၣ်န့ၣ် ပှၤခးလီၤကျိဒီး တၢ်န့ၣ် ကြၢးလၢကဘၣ်ပတုာ်ယဲတၢ်တပတုာ်ဘၣ်, ဝဲအတၢ်ဟဲညါ မၤချဲဒီးခီလံနီၤ, မၤချဲဒီးခီဒီး တၢ်ဖိဒိၣ် ကွၢ်ယကွၢ်ထီၣ်မနုၤလဲၣ် ခးဒ်လဲၣ်, ပှၤဖိဒိၣ်န့ၣ်ခးယလီၤနီၤ ပှၤခးထံၣ်န့ၣ် ရ့းလီၤခဲန့ၣ် ဘြီဘြီဘြီနီၤ, ရ့းလီၤခဲန့ၣ် ဘြီဘြီလီၤ ပှ့ၤအတၢ်ဂဲၤထၢၣ်ဒီးလံနီၤ, ဂဲၤထၢၣ်တဘျီညါ ပှ့ၤဟးညါထွါ ထွါ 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 ဝံၤမၤခီၣ် မၤခီၣ်ချၢရၣ်နီၤ, ဝံၤဒီးကွၢ်ဝဲသ့ၣ်တဖၣ်ဒီး ပှၤတၢ်မၤတဲန့ၣ် ခးန့ၣ် တမ့ၢ်ပဲပျိဘၣ်, မ့ၢ်ပဲပျိဒီး တၢ်န့ၣ်ဘၣ်တံၢ်လၢၤဘၣ်တထံၣ်ဒီး ကျဲကတၢၢ်ဘုသးလၢာ်နီၤ, အဂၤတမံၤကိလိဆဲးဖိနီၢ်ကသ့ၣ်လၢအသ့ၣ်ဂီၢ်ဒီးဘၣ်ဒီး အမၤဝဲသ့ၣ်တဖၣ်န့ၣ်တန့ၢ်ဘၣ်နီၤ, တၢ်ခးခးတဘၣ်နီတမံၤဒီး ပှၤတဲဖိဒိၣ် ခးဆိဝဲ ခးဆိဝဲ တၢ်တဲအီၤ ဝဲထုးယဲတၢ်ဆၢကတီၢ်ကဲ ဖါတံၢ်ကျဲၤန့ၣ်ထၢၣ်ထံၣ်တၢ်တဲအီၤ, ကီးနဘၣ်န့ၣ် ဖါတံၢ်န့ၣ် ဂဲၤဆၢထံၣ်မးတူတူတူလီၤဒီး လဲၤက့ၤဟံးန့ၢ်ဝဲထၢၣ်ဖိမီၤဖိဒီး ဝဲဒၣ်ဖိဒိၣ်ခွါထၢၣ်ဖိမီၤဖိနီၤ လဲၤကျိချံကျိဝဲနီၤ, ဟဲက့ၤဟံးဝဲဖိဒိၣ် ဟဲက့ၤဟ့ၣ်ဒုးဝဲဖိဒိၣ်နီၤ, ဝဲတအံၤလီၤကျိလံနီၤ, တအံၤလီၤဒီးတံၤလီၤတံၤလီၤတံၤလီၤဖဲန့ၣ်ဝံၤလီၤဒီး ပှၤ ဖိဒိၣ်ဖါတံၢ်ခဲန့ၣ်ခးလံနီၤ ခးလဲၤလိနီၤဒီး ခးဒီးလီၤဃံၣ်ဝံၤဂဲၤထၢၣ်နီၤ, အတၢ်န့ၣ်လီၤဃံၣ်ဝံၤဂဲၤထၢၣ်နီၤ, လီၤဃာ်ဒီးကျိသ့ၣ်တဖၣ်န့ၣ် တၢ်တဘၣ်ဆဲးဃုာ်ဘၣ်ဆဲးဃာ် လီၤဃာ်တၢ်ဆူးတဆါ တၢ်တပျံၤနီတဂၤ တၢ်တသံနီတဂၤနီၤ, ဟဲအဂၤပှဲၤန့ၣ်ဒီး အိၣ်ညီအဂၤပှဲၤပှဲၤန့ၣ်နီၤ, ဝံၤဒီးပှၤယီၤပီတၢ်ဖိန့ၣ် ပှ့ၤစံၣ်ဖဲဟံၣ်ပူၤန့ၣ် စံၣ်တတီၢ်စံၣ်လီၤ စံၣ်တတီၢ်စံၣ်လီၤလီၤ မၤကယဲလဲၣ်နီၤ, အံၤဒုးကျဲကတၢၢ်ဘုသးလၢာ်လၢနီၤ ပျံၤတကဲးလၢၤ အဝဲသ့ၣ်တတီဝဲဒၣ်ယဲနီတဘျီဒီးနီၤ, ကဲဒၣ်ပှၤယီၤပီတၢ်ဖိလီၤဒီးနီၤ, ပှၤ တဘျီဒီး မ့ၢ်ဖါတံၢ်မီၤယီၤဒ်လဲၣ် ဖိဒိၣ်ဆဲးန့ၣ် ပှၤမၤတၢ်တဘၣ်တပူၤနီတစဲးလၢၤဒီး, ဝဲတၢ်ဒီး ဒီပုၢ် တမံၤတမံၤ ဟဲစံၣ်ထီၣ်လၢမဲာ်ညါ ဟဲစံၣ်ထီၣ်တၢ်မဲာ်ညါဒ်ဝဲ အိၣ်ဖဲသလၣ်ဝံၤတဝဲဒၣ်, အဃိန့ၣ် တမံၤမံၤကနၣ်သးကလုၢ်အီၤ သးမ့ၢ်တဲသုစံၣ်မးစံၣ် သးမ့ၢ်တဲသုညိလီၤမးညိလီၤ ဟးမၤကြီတဂ့ၤအီၤတဝဲ, အန့ၣ် အဝဲသ့ၣ်လွံၢ်ဂၤန့ၣ် ဟဲစံၣ်အီၤတူတူတူ ဟဲစံၣ်ဝဲတိာ်ခိၣ်နီၤ ပှ့ၤကွၢ်ဝဲဒၣ်ပှၤတဖှဲးန့ၣ်ဒ်ဟဲစံၣ်လံနီၤ, ဝ့ၢ်ဟဲစံၣ်တဘျီညါ ဟဲစံၣ်မၤခီၣ်ချၢၣ်မးနီၤနီၤ ဝ့ၢ်ဒီပုၢ်ညိလီၤ ညိလီၤနီၤ, လၢညိလီၤန့ၣ်နီၤ ပှ့ၤပှၤယီၤပီတၢ်ဖိလွံၢ်ဂၤန့ၣ် အိၣ်လၢတဝဲသးပှၢ်ဟံၣ်ဖးထီန့ၣ် တၢ်ခီၣ်န့ၣ်ဖးထီညါနီၤ, ပှၤဘျီညါဒ်ဘၣ်ဒီးတဲအပိစါန့ၣ် လၢတၢ်ပျံၤတၢ်ဖုးလၢတၢ်သံတၢ်ပှၢ်ဖၢခိၣ်န့ၣ်နီၤ, တၢ်တကျၢၤတပျံၤလၢစုကကါခီကါညိလီၤမးညါဆီ ဆီဆီဆီနီၤ ပှၤ တဘျီန့ၣ် ဝဲသ့ၣ်ဃုန့ၣ် စံၣ်လံန့ၣ် ကဲထီၣ်စံၣ်ဝဲဖဲ ကျဲဖဲဟဲဝဲဟဲလီၤဝဲဒၣ်မဆါခီန့ၣ်နီၤ, ပှၤစံၣ်တၢ်မဲာ်ညါတဂၤန့ၣ် ကဲဒၣ်တဝဲဒၣ်ဖါတံၢ်မီၤယံၤဖိဒိၣ်ခွါတဂၤန့ၣ်နီၤ, မ့ၢ်အခၢၣ်သးဒ်ပှၤယီၤပီတၢ်ဖိလွံၢ်ဂၤန့ၣ် အလီၢ်ခံကတၢၢ်နီၤဒ်န့ၣ် ဖါတံၢ်မီၤယံၤန့ၣ် ပှၤဃုန့ၣ် စံၣ်လံနီၤ, စံၣ်ဒီးစံၣ် စံၣ်ဒီးစံၣ် စံၣ်ဒီးစံၣ်နီၤ, ဝဲဒီးပှၤတဖှဲးန့ၣ် ဟဲစံၣ်လူၤလၢနီၤ ပှၤသံထီၣ်ပျၢ်ဝဲစံၣ်ချၢၣ်ရၣ် တဘျီညါမ့ၢ်စုစိၣ်ခီၣ်စိၣ်အီၤတယာ်တဘၣ်လီၤ ဟဲစံၣ်လူၤဒီးဟဲစံၣ်လူၤ ဟဲစံၣ်လူၤဒီးဟဲစံၣ်လူၤနီၤ, ပှၤဖါတံၢ်မီၤယံၤန့ၣ် ခးလီၤဝဲလီၢ်ခံနီၤ ခးဝဲန့ၣ်ရဲၣ်လီၤဖဲန့ၣ်တဒုနီၤ, လၢရ့လီၤတၢ်န့ၣ်ဂဲၤထၢၣ်မၤရီၤန့ၣ် ဝ့ၢ် ခးဒီးခးတသံဒီး ပှ့ၢ်ပှၤတပှၤန့ၣ် ဟဲစံၣ်ယီၤကၠီတံၢ်ဝဲတဝီခိၣ်ထီန့ၣ်လီၤဒီး အဝဲသ့ၣ်န့ၣ် တ့ဝဲပှၢ်ကျါတတီၤန့ၣ်နီၤ တ့ဝဲပှၢ်ကျါတတီၤနီၤန့ၣ် ပှၤတပှၤန့ၣ်လီၤန့ၣ် ပှၤတၢ်ကူၣ်အိၣ်ယံၤနၤဧၢနီၤ တၢ်ဝံတၢ်နါတဖှဲးနီၤ တဘျီန့ၣ် အဝဲသ့ၣ်န့ၣ်ခွဲးလီၤသး တအံၤန့ၣ် တဒူၣ်လ့ၣ်န့ၣ် ဒူၣ်လ့ၣ်တဂၤလ့ၣ်တဂၤန့ၣ် တအံၤဒီးဖဲပှၢ်ပူၤန့ၣ် သီၣ်ညါဃိးဃာ်ဃိးဃာ်ဃိးဃာ် စွါ စွါ စွါနီၤ ဝဲဝဲသ့ၣ်လွံၢ်န့ၣ်နီၤ ဃုဂၤန့ၣ်နီၤ တအံၤတကံ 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 တံၢ်တကၢးဖိန့ၣ်နီၤ ပှၤတဲဖိစၢ်န့ၣ် စံၣ်တပူၤလၢၤနီၤနီၤ ပှၤသ့ၣ်တဖၣ်န့ၣ် စံၣ်ချ့မး တၢ်တဲဝဲ တၢ်ဝဲနီၤ တၢ်သီၣ်လၢန့ၣ် သီၣ်ညါဃိးဃာ် ဃိးဃာ်လီၤဃာ်န့ၣ် တၢ်ကဝဲလီၤန့ၣ်နီၤ ဒီးတၢ်ဟဲအံၣ်လီၤအံၣ်လီၤန့ၣ် ပှၤမၤတဘၣ်လၢၤ ပှၤဖိဒိၣ်ဖါတံၢ်ခဲန့ၣ် ဝဲထဲးသးချၢဃံလံနီၤ ကွၢ်တၢ်တကပၤနီၤ ပှၤယီၤပှၤတီၤဖိန့ၣ် အိၣ်ဖဲန့ၣ်တဘူးတယံၤဘၣ် အိၣ်ဖဲပှၤကပၤန့ၣ်နီၤ ဒီးပျံၤဒီးတနီၤနီၤ တကၢကၢဒီး ပှၤတၢ်ဂိၢ်ခါဒီး တၢ်ဂိၢ်ခါလံတက့ၢ်နီၤ ဘၣ်ဆၣ်သနာ်က့ဒီး အဝဲသ့ၣ်ဃုဂၤန့ၣ် ကပီၤမိၢ်ပှၢ်လီၤမၤန့ၢ်အီၤ ဟီၣ်ဘိကန့ၢ်အီၤနီၤ ပှၤယီၤပှၤတီၤဖိလွံၢ်အီၤန့ၣ် ပှၤ ပှ့ၢ်တဘျီန့ၣ် တၢ်ဟဲဘူးလီၤ ဘူးလီၤန့ၣ် ပှၤတလါကပီၤန့ၣ် ဖျါယဲၢ်နီၤ ကဒုကဒုဟဲဘူးဘူးထံၣ်အမိၢ်ပှၢ်ဒီး ဝဲဖုးမၤစၢၤပှဲၤဒီး ဝဲတဂၤဒီး မၤတဘၣ်လၢၤနၤ လီၤပျံၤလီၤဖုးလၢန့ၣ်နၤ ပှၤ တဘျီဝဲသ့ၣ်ဟဲဃီၤန့ၣ် လၢဟဲဃီၤဒီးခးနၤ ခးတခါ ခးတခါနၤ ခးဒီးတဘၣ်နီတမံၤဘၣ်နၤ လီၤဃံၣ်ဝံၤဂဲၤထၢၣ် လီၤဃံၣ်ဝံၤဂဲၤထၢၣ် မၤတဘၣ်နၤနီၤ ပှၤအံၤဒုးကျိချံဒုးလီၤစှၤထီၣ် လီၤစှၤထီၣ် လီၤစှၤထီၣ်လံနၤဧၢ တဘျီဒီး လၢပှၤသ့ၣ်တဖၣ်န့ၣ်အကျါန့ၣ်နီၤ ဖဲတဝီသးပှၢ်တဂၤနီၤ ဟဲစံၣ်တဖိဃီၤဝဲန့ၣ်နီၤ ဟဲစံၣ်တဖိဃီၤန့ၣ် ပှၤမ့မ့ၢ်လၢဖါတံၢ်မီၤ ဝဲဒၣ်ဖါတံၢ်မီၤယဲၢ်ဖိဒိၣ်ခွါန့ၣ် ပှၤစုချဲၣ်မးနီၤ ခးဝဲတၢ်တၢ်န့ၣ် တဲပိၢ်စၢ်န့ၣ် တဘၣ်လိၣ်ပညိၣ်ဘၣ် တၢ်ခးန့ၣ်လဲၤဘၣ်ဖုးဘၣ်ပျီၢ်တီတီခိၣ်သၣ်ဃံဒီးခိၣ်သၣ်ဃံန့ၣ် ဘၣ်လၢဒီးခိၣ်သၣ်ဃံပိာ်က့ၤဖဲန့ၣ်တက့ၢ် လီၤဃံၤမၤပြိနၤ လီၤဃံၤပြိတဘျီညါ တၢ်တဂဲၤထၢၣ်လီၤနၤဧၢ ပှၤတဘျီညါသ့ၣ်ညါဝဲနံၤလံနၤ ဘၣ်ခးဝဲလၢခိၣ်သၣ်ဃံနၤ ဝ့ၢ်ဖါတံၢ် ဝ့ၢ်ဖါတံၢ် ဝဲသ့ၣ်ညါနံၤလံ သ့ၣ်ညါနံၤလံ နဘၣ်ခးလၢခိၣ်သၣ်ဃံ နဘၣ်ခးလၢခိၣ်သၣ်ဃံတဲဝဲဒၣ် အံၤနခးလၢခိၣ်သၣ်ဃံ ဝဲတသံဘၣ် ခးခိၣ်သၣ်ဃံအီၤ ပှၤတဘျီညါသ့ၣ်ညါနံၤလံနၤတဲဝဲ ဘၣ်ပိာ်နၤ ဖိဒိၣ်ဝံၤတၢ်လီၤလံအသၢတဲဝဲ ဒီးဘၣ်လီၤ ဒီးကျိချံထီၣ်ကယဲၢ်ဖျၢၣ်လီၤဖိဒိၣ် ဒီးလၢနၤမၤကျိချံထီၣ်ပှၤတိၢ်လီၤတဲဝဲ အဝဲဒၣ်ကွၢ်ဒီး ကစၢ်ကျီဘီတဲဝဲ ကျိချံထီၣ်က့ၤသၢဖျၢၣ်လီၤသးဝဲဒၣ် နတၢ်န့ၣ်ယဲၢ်ဖျၢၣ်နကိၣ်ညါဒံး ပှၤတဘျီန့ၣ်ဖါတံၢ်ဒီး အဝံၤတၢ်လီၤလံအသၢနၤ ကျၢကတၢၢ်ဘုသးလၢာ်လံအသၢ ပှၤသ့ၣ်ညါဒၣ်နံၤလၢသီဒီး ခးတၢ်ဒီးကျိချံကလၢာ်လီၤဒီး မ့ၢ်ပာ်ဖှိၣ်မးအိၣ်ဃိးဖျၢၣ်ဒီး ပမ့ၢ်ခးနာ်က့သ့ၣ်ခီဃံကိးဂၤဒဲးနာ်က့သ့ၣ် ကန့ၢ်ဖဲဃိးဂၤဒီး ဒီးအိၣ်တီၢ်ဒံးဒီဒူၣ်ဒီထၢဒံးမး ပှၤအဝဲသ့ၣ်သ့ၣ်န့ၣ် တဲပိၢ်ထီၣ်မးဒီး ဟဲတဘျီညါသ့ၣ် တမ့ၢ်ကသ့ၣ်ညါနသးလၢကဟဲ တမ့ၢ်ပာ်သးလၢဟဲဒုးသးတၢ်ဝံတၢ်နါသ့ၣ်တဖၣ်အံၤမး တၢ်ဟဲကဲသးတူၢ်ကျါယမၤတဘၣ်နၤနီၤ ပှၤဖဲန့ၣ်ဘၣ်ဒီးတဲပိၢ်စၢ်န့ၣ် ပှၤသ့ၣ်တဖၣ်န့ၣ် မ့ၢ်တၢ်ဝံတၢ်နါသ့ၣ်တဖၣ်န့ၣ်ဒုး ဟဲလီၤဝဲတဒူၣ်ဟဲလီၤတဘူၣ်လီၤက့မးနီၤ ကွၢ်ဝဲဒၣ်ဖဲပှၤခးဝဲဒၣ်တဝီသးပှၢ်န့ၣ် ခိၣ်သၣ်ဃံန့ၣ် အဝဲရဲၣ်ဖဲန့ၣ်ပၢၢ်န့ၣ်မးဒီး အသးန့ၣ်ဒ့ဒီလီၤန့ၣ် ကဟဲလီၤဒီးဟဲလီၤဒူၣ်ဟဲလီၤတဘူၣ်ဘၣ်နီၤ ပှၤမ့မ့ၢ်လၢဝဲသ့ၣ်ခဲန့ၣ် ပဲကျိခံခိဒီး ပညိၣ်လၢန့ၣ်တပဲပဲ လ့တပဲပဲနီၤ ပှၤသံထီၣ်ပျၢ်သ့ၣ်တဖၣ်ဒီး ဃုကွၢ်ဝဲကျဲလံနီၤ ဝဲမ့ၢ်လီၤဟိတကွဲးန့ၣ်ဟဲဝဲလီၤနီၤ ပှၤကွၢ်ဝဲဒၣ်လၢမ့မ့ၢ်ဖါတံၢ် အဝဲဖိဒိၣ်ခွါတဂၤနၤဒုးနီၤ ကွၢ်တၢ်လၢဝဲတကပၤန့ၣ် တဲပိၢ်စၢ်န့ၣ် မဲာ်တလံၣ်ဘၣ်ဖုးနီၤ ပှၤသံထီၣ်ပျၢ်ဝဲန့ၣ် ခဲန့ၣ်ခံဒုနီၤ ဟဲစံၣ်တဖိဃီဝဲဖဲ ပှၤယီၤပီၤတၢ်ဖိလွံၢ်ဂၤန့ၣ် အိၣ်န့ၣ် ပှၤယီၤပီၤတၢ်ဖိန့ၣ် ဝဲဖိဒိၣ်မၤစၢၤဒံး မၤစၢၤဒံး ကိးပသူနီၤနီၤ ကိးပသူနီၤ ဝဲဖါတံၢ်မီၤယဲၢ်ဝဲဒၣ် အဖိဒိၣ်ခွါတဂၤနီၤ ပှၤဖးဖျဲၣ်ယၤယဲၢ်နၤဘၣ်တဂၤန့ၣ် လၢပညိၣ်ဃီန့ၣ်နီၤ တၢ်ခံဒုန့ၣ် လဲၤစံၣ်တတုၤဒီး ပှၤယီၤပီၤတၢ်ဖိခံဂၤန့ၣ် အိၣ်ဒီးကၠီဖိန့ၣ်ကျိပီဝဲလံ ပှၤန့ၣ် ပြီပြီနီၤ ပှၤတဘျီန့ၣ် အကျိချံထီၣ်က့ၤတတီၤလီၤနီၤ ဝဲဖါတံၢ်ဧၢ မၤက့ၤကလဲၣ်ဝဲ အံၤဒုးကျိချံပှၤသၣ်ဒုး သးဝဲဒၣ်သးတၢ်ကတတီၤလီၤဝဲဒၣ်အံၤဒုး မၤတဘၣ်လီၤနီၤ ပှၤဝဲသ့ၣ်န့ၣ် မ့ၢ်ဖါတံၢ်မီၤယဲၢ်ဖိဒိၣ်ခွါန့ၣ် ဝဲဒုးကျိချံမ့ၢ်လၢာ်ဒံးဘၣ်ဒီး ကျိတခိၣ်သ့ၣ်တလီၤဆီဒီးသ့ၣ်ကုာ်တကုာ်ဘၣ်နီၤ ပှၤ မၤတဘၣ်လီၤနီၤ တဘျီန့ၣ် ဖါတံၢ်န့ၣ် ပညိၣ်လၢတထံၣ်လ့ၣ်တထံၣ်နီၤ ပှၤဝဲဆၢန့ၣ် ဟဲလၢတဘူၣ်ယံၤဘၣ်နီၤ ဟဲတဒူၣ်ဟဲတဘူၣ်လီၤနီၤ တဘျီန့ၣ် ဖါတံၢ်န့ၣ် ဆိကမိၣ်ပှၤဘၣ်မၤယံၤလံနီၤ ဆိကမိၣ်ဆိကမိၣ်အခိၣ်နူာ်ပီးလံနီၤ ဝဲဖိဒိၣ် တမံၤတမံၤန့ၣ် ဖီၣ်ဃးန့ၢ်ဝဲဖါတံၢ်ကျိတခိၣ်အံၤဒံးဝဲဒၣ် ဖါတံၢ်ဒုးအိၣ်တၢ်ဂ့ၤအိၣ်ဒီးတမံၤဒံးဝဲဒၣ် လၢသးညါဘီၣ်ခးလၢန့ၣ် လၢညါန့ၣ် သးသူဘၣ်တဘျီခံဘျီယဲၢ်ဒံးဝဲဒၣ် ပှၤဟ့ၣ်ဃီၤဝဲအကျိတခိၣ်လီၤန့ၣ် မ့မ့ၢ်လၢဝဲဖိဒိၣ်ခွါန့ၣ်ဟံးန့ၢ်ဝဲန့ၣ်နီၤ ဖိဒိၣ်ခွါန့ၣ်ဟံးန့ၢ်လီၤန့ၣ် မ့ၢ်ဖိဒိၣ်ခွါအကစၢ်ကျိတခိၣ်န့ၣ် ဟ့ၣ်လီၤက့ၤလၢပှၤယီၤပီၤတၢ်ဖိန့ၣ်နီၤ ပှၤဖိဒိၣ်ခွါဒီးဝဲဒၣ်ပှၤယီၤပီၤတၢ်ဖိဖဲန့ၣ်တဂၤ ဝဲဟ့ၣ်လီၤကျိသု ကျိချံတတီၤလီၤဝဲန့ၣ် ခးမ့ၢ်တပျၢ်ဒံးဝံၤလီၤ ပှၤပညိၣ်လၢထံၣ်လ့ၣ်ထံၣ်နီၤ ပှၤတဘျီန့ၣ် ဖါတံၢ်ဂၤန့ၣ်နီၤ ဖါတံၢ်မီၤယဲၢ်န့ၣ် ဘၣ်ဒၣ်လၢထၢပူၤနီၤ ထုးဒီးဝဲဒၣ်တၢ်ဂီၤဖိန့ၣ်ခံဒုနီၤ ပနၢ်ဂီၤခံဒုနီၤ တဘျီန့ၣ် ဝဲဆ့ၣ်နီၤတဝးကံၢ်လီၤခီန့ၣ်ဝဲ ဒီးဘံၣ်အစုဝဲတၢ်ပာ်ဖီန့ၣ် ရိးတၢ်တၢ်ပီလံနီၤ ရိးတၢ်တၢ်ပီန့ၣ် တစ့ဖိလၢၤ တၢ်တဲဝဲဒၣ်နီၤ တကၠီဖိန့ၣ်ကွံာ်လီၤလံနီၤ ကဲထီၣ်ပနၢ်ဖးခံဒုနီၤ အသူတဒုအဝါတဒုနီၤ ပနၢ်ခံဒုန့ၣ် ကဲထီၣ်ပနၢ်ခံဒုန့ၣ်ဝံၤလီၤန့ၣ် ပှၤ တၢ်ဝံတၢ်နါသ့ၣ်တဖၣ်န့ၣ် မဲာ်ချံကျိၣ်မးယဲ တဘျီဒီး ဖါတံၢ်မီၤယဲၢ်န့ၣ် တၢ်တဲအီၤ ကဲ ပာ်သူဖးဝါ မၤစၢၤပၢ်တထံၣ် မၤစၢၤပၢ်ထံၣ်တဲဝဲဒၣ်အံၤဒီး ပၢ်ဒုးပၢ်မၤတပ့ၢ်လၢၤဘၣ်တဲဝဲဒၣ် နမ့ၢ်တမၤစၢၤပၢ်ဒီးပၢ်သံလီၤတဲဝဲ တဲကတၢၢ်ဝံၤန့ၣ် ပနၢ်ခံဒုန့ၣ် လဲၤလူၤဘျၢဝဲဒၣ်တၢ်ယိၤတၢ်ပျဲၤဘၣ်ဃးလၢပှၤသံထီၣ်ပျၢ်သ့ၣ်တဖၣ်နီၤ ဘျၢတဘျၢ ဘျၢတဘျၢနီၤ ပှ့ၤခွဲးခွးတထံၣ်န့ၣ် ပှၤသ့ၣ်တဖၣ်န့ၣ် ဖျိးလၢမုၢ်နုာ်တၢ်လၢမုၢ်ထီၣ်လၢကလံၤထံးအကလံၤစိးတၢ်ဖျိးတဘိန့ၣ်နီၤ တၢ်ဘျၢတထံၣ်နၤ, တဘျီန့ၣ် ဖါတံၢ်မီၤယံၤန့ၣ် ပှၤဆ့ၣ်နီၤန့ၣ် ဘြီၤတၢ်ထူတၢ်ထူကပၣ်မးမးလီၤ, တၢ်တဲကဲဒီပုၢ်နီၤ တဲပှၤယွၤပတာ်ဖိလွံၢ်ဂၤန့ၣ်နီၤ ကဲတမံၤတမံၤန့ၣ် သုတဘၣ်လိၣ်အိၣ်ခ့ဘၣ် တၢ်တဲဒီပုၢ်, ဃုန့ၣ်ထီၣ်လၢသ့ၣ်ခံ လၢသုဘၣ်သးထီၣ်တခိၣ်တဝဲဒၣ် လၢသုထီၣ်သ့ၣ်တခိၣ်န့ၣ် ဃုန့ၣ် ထီၣ်လၢသ့ၣ်ခံန့ၣ် မ့တမ့ၢ်ဘၣ်သးပနၢ်တဒ်နီၤ တၢ်ဂၤအါယဲဒုးကွၢ်တၢ်မဲာ်ကမၣ်ဖုကခွဲးဘၣ်ဖုန့ၣ်သုဒီးတဝဲ, ပှၤယွၤပတာ်ဖိလွံၢ်ဂၤန့ၣ် ပှၤကွၢ်မဲာ်သၣ်ကွၢ်လဲၣ်ကံပဲာ်လဲၣ်ထွဲန့ၣ် ဘၣ်ထီၣ်သ့ၣ်ကဲလဲၣ်ကခိၣ်လဲၣ်န့ၣ် တဘၣ်နီၤ ပှၤတဘျီန့ၣ် ခးချ့လံနၤ လၢတၢ်ပျံၤတၢ်ဖုးဖဲခီန့ၣ် လွံၢ်ဂၤန့ၣ် ကံၣ်ထီၣ်ဖဲသ့ၣ်ခံနီၤ ကံၣ်ထီၣ်ဝဲသ့ၣ်ခံ တၢ်န့ၣ် တဲပိဆီန့ၣ် ဘၣ်ဒီးပျံၤတၢ်ဆ့ထီၣ်နီၤ ချၢၣ်ဒိၣ်န့ၢ်ဝဲဒၣ်တၢ်အုးထီၣ်သ့ၣ်နီၤ တလီၤဆီဒီး အဝဲဒၣ် အိၣ်ဘၣ်ထီၣ်သ့ၣ်ဘၣ်နီၤ တဘျီထီၣ်ဝဲသ့ၣ်ခံနီၤ ပှၤမ့မ့ၢ်ဖိဒိၣ်ခွါန့ၣ် အိၣ်ဖဲဖါတံၢ်ကပၤနီၤ လီၤကျိတခိၣ်လီၤနီၤ ပှၤဟဲဘူးတဘူၣ် ဟဲဘူးတခိၣ်သၣ်ဃံသီယဲနီၤ ဝဲဒီးပနၢ်ခံဒုနၤ ဘျၢတဘျၢ ဘျၢတဘျၢ ဘျၢတဘျၢနီၤ ပှၤဒီးတၢ်ဝံတၢ်နါသ့ၣ်တဖၣ်နီၤ အတၢ်တပျံၤပနၢ်ဘၣ်နီၤနီၤ တၢ်ဘျၢဒုဖျိးနီၤ တၢ်တပျံၤဟဲလီၤဒိဒိညါ လၢဟဲလီၤဒိဒိန့ၣ် တၢ်ကွဲးခွါထံၣ်န့ၣ် ဝ့ၢ်ဘၣ်ဟၢဖၢဖဲန့ၣ်နီၤ ဒီးပှ့ၤလီၤလၢကဖုလီၤလၢနီၤ တနီၤနီၤဘၣ်ဘဲခါကဒီလၢန့ၣ် ခီၣ်သၣ်ဃံဖျိးက့ၤရီၤလီၤဖဲန့ၣ် တဒု တဒု တဒုနီၤ ပှၤခွဲးတခွဲး ခွဲးတခွဲး အိၣ်ဖးယံာ်ဘိကညါဒီနၣ်ရံၣ်ယဲ တၢ်တဲဝဲဒၣ်နီၤ ပှၤတကၠိဖိလီၤဒီး တၢ်သ့ၣ်တဖၣ်န့ၣ် အိၣ်မးဘှ့ၣ်ယုၢ်နီၤ တဲဖိစၢ်န့ၣ်မးဒီး တၢ်ဝံတၢ်နါသ့ၣ်တဖၣ်န့ၣ် သံလၢာ်လံနီၤ ပှၤအပနၢ်ခံဒုန့ၣ် ဟဲက့ၤစံၣ်ဒၣ်လံအိၣ်လံနီၤ ဟဲက့ၤစံၣ်ဒီးက့ၤစံၣ်နီၤ ပှၤဖါတံၢ်မၤဝဲဒၣ်မီၤယံၤန့ၣ် ဘၣ်ရိတၢ်အူတၢ်ပီနီၤ ရိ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 နီၤ ပနၢ်ခံဒုန့ၣ် ဟဲက့ၤစံၣ်ဘူးဒီး ဘူးဒီး ဘူးဒီး ဘူးဒီးလီၤလီၤဆံး လီၤဆံး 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 တုၤလီၤဖဲမဲာ်ညါလီၤတၢ်ကဲန့ၣ်က့ၤတၢ်ဖိခံဒုနီၤနီၤ အဃိန့ၣ် ဒီပုၢ်ဒီဝဲၢ်နီၤနီၤ တၢ်လၢပှၤသးပှၢ်တဲနီၤ ပှၤကညီလၢကျၢၤတၢ်အူတၢ်ပီဘၣ်ဃးလၢအိၣ်ဒီးပနၢ်တၢ်ဂီၤဖိသ့ၣ်တဖၣ်န့ၣ်နီၤ ဖဲအဝဲသ့ၣ်သ့ၣ်ဒုးသးခါန့ၣ်နီၤ နကဘၣ်ဖဲထၢဆၢ နကဘၣ်ဟ့ၣ် လၢတဝဲတကပၤလီၤ နကဘၣ်ကွၢ်လၢတၢ်ခံဒု နဘၣ်ရိတၢ်အူတၢ်ပီထီဘိလီၤ မ့ၢ်ဟဲက့ၤန့ၣ် နကဘၣ်ရိတၢ်အူတၢ်ပီယံၤလီၤ မ့တမ့ၢ်ဘၣ်ဒီး နမ့ၢ်တရိဘၣ်န့ၣ် တဲဝဲဒၣ် ဘၣ်သ့ၣ်သ့ၣ်န့ၣ် ဟဲက့ၤဘျၢၣ်နၤသ့ၣ်သ့မ့ၢ်နီၤ တၢ်သ့ၣ်တဖၣ်နီၤ တၢ်ခါန့ၣ်ဝဲပတဂ့ၤဘၣ်နီတဘျီဘၣ်ဒီး ပတသ့ၣ်ညါဘၣ် ပနၢ်ဟူလၢပှၤတဲဒီးပတဲပၠးနသုယလီၤနီၤနီၤ ကွၢ်ဒၣ်ဝံၤလီၤ ဝဲက့ၤဖုန့ၣ်ဒီးဖဲထၢၣ်ပူၤနီၤနီၤ ကွၢ်ဝဲဒၣ်သ့ၣ်တဖၣ်န့ၣ်ဘၣ်သံလၢာ်လံနီၤ သံလၢာ်လံနာ်က့သ့ၣ်ဒီး အိၣ်ဖဲကီၢ်လၤဒ့တဘူၣ်ဘၣ်နီၤ တၢ်ပလီၢ်ဂ့ၤန့ၣ်တၢ်အူနီၤ တၢ်တဲဝဲဒၣ် အိၣ်ဖဲကီၢ်လၤဒ့ဒီး တၢ်မ့ၢ်ဂဲၤထၢၣ်ဝဲကပျးကယၤဒီးကျဲကတၢၢ်တၢ်နီၤ မ့ၢ်အိၣ်လၢသ့ၣ်ခံဒီး ပလီၢ်သးချုးလီၤဒံဧါ ကဲဖိဒိၣ် ပထီၣ်သ့ၣ်ခံအီၤတဝဲ ပှၤဝဲသ့ၣ်ခံန့ၣ် ထီၣ်ဒၣ်ဝဲသ့ၣ်ခံနီၤ အိၣ်ကီး အိၣ်တအိၣ် အိၣ်တအိၣ် အိၣ်တယံာ်တမီၢ်ဒီး ပှၤ ဆီမံၤအိၣ်အိၣ်လီၤလံနီၤ ဆီမံၤအိၣ်အိၣ်ဒီး ထိၣ်ဖိလံၣ်ဖိကိးလီၤ ကၠိဖိန့ၣ်မုၢ်ဝါထီၣ်နီၤ မုၢ်ဝါထီၣ်န့ၣ် တၢ်ကသွံအိၣ်ဒ့နၤဧၢ တဘျီန့ၣ် အဝဲသ့ၣ်ခိးခိးတုၤဘ့ၣ် 7 နၣ်ရံၣ်ဘျဲၣ် 8 နၣ်ရံၣ်ဘျဲၣ် အဝဲသ့ၣ်န့ၣ် ဟဲက့ၤစံၣ်လီၤသ့ၣ်ခီၣ်ထံးလံနီၤ ဝဲဟဲက့ၤစံၣ်လီၤသ့ၣ်ခီၣ်ထံးနီၤ ကွၢ်ဝဲဒၣ်ပှၤကညီသံကၠိၣ်ညါ တအိၣ်မးတကၠိၣ်တကၠိၣ် တယိၣ်ပှ့ၤလီၤလး ကဖုလီၤလး တဂၤခီၣ်သၣ်ဃံတအိၣ်နၤဧၢနီၤ ကွၢ်ဝဲဒၣ်ဘ့ၣ်သွံကုၢ်သွံ ကွၢ်ဝဲဘိးဘိးသ့ၣ်တဖၣ်န့ၣ် ပှၤနီၤ တၢ်လီၤတိၢ်လီၤဆီအံၤနီၤ တဘျီန့ၣ် အဖိဒိၣ်ခွါန့ၣ် သံကွၢ်ဝဲဖါတံၢ်န့ၣ် မ့ၢ်ဘၣ်ဖါတံၢ်တဲဝဲဒၣ် မ့ၢ်ဒီးပှၤဒူဖိတဝီဖိသ့ၣ်တဖၣ်လၢပဟဲလၢညါတဘျီခံဘျီန့ၣ် တၢ်တမၤသးလၢအဝဲသ့ၣ်သ့ၣ်ဒီး အံၤဒီးတၢ်အံၤ မတၤဒုးကဲထီၣ်သးလၢအသ့ၣ်သ့ၣ်တမံၤလဲၣ်နီၤ အဖါတံၢ်န့ၣ် ကွၢ်တၢ်ယါပှၤ ဖါတံၢ်တဲလီၤတံၢ်တသ့ဘၣ်နီၤ ဖိဒိၣ် မ့မ့ၢ်ဖါတံၢ်တဂၤအဂီၢ်ဒီး ဖါတံၢ်ဆိကမိၣ်လၢ မ့ၢ်တၢ်ဆူးတၢ်ဆါလီၤမ့ၢ် တၢ်ဆါအီၣ်ဝဲသ့ၣ်သ့ၣ်ကၠိကၠိ အဝဲသံယန့ၣ်ဟီနီၤ ဘၣ်ဃးန့ၣ်ဖါတံၢ်တဲလီၤတံၢ်တသ့ဘၣ်နီၤ တၢ်သ့ၣ်တဖၣ်န့ၣ် ပှၤတဲလီၤတံၢ်တဘၣ်နီတဂၤဘၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်ကဲထီၣ်သးလီၤအီၤကဲလဲၣ်နီၤ ဘၣ်ဆၣ်န့ၣ် အဝဲသ့ၣ်သ့ၣ်န့ၣ် ခါမၤဆ့ဝဲယံၤလီၤနီၤ တဘျီဒီး အဝဲသ့ၣ်ပာ်ဖှိၣ်က့ၤဒၣ်ပှၤကၠိသ့ၣ်တဖၣ်နီၤ ပာ်ဖှိၣ်က့ၤပှၤကၠိသ့ၣ်တဖၣ်န့ၣ်ဝံၤလၢာ်လီၤဒီး ဝဲဒွဲထီၣ်က့ၤဝဲနီၤ ဒွဲထီၣ်က့ၤလီၤဒီး ပှၤကဲ က့ၤလီၤလၢတဝီပူၤ က့ၤလီၤဟံးက့ၤတၢ်ဖိတၢ်လံၤလၢရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်ဝဲ ပဖျိးတခီတဝဲဒၣ် တဘျီဒီး အဝဲသ့ၣ်လွံၢ်ဂၤဃုဂၤန့ၣ်နီၤ က့ၤလီၤဖဲတဝီပူၤနီၤ က့ၤလီၤတုၤဖဲတဝီပူၤန့ၣ် ဟးလူၤစၢ်ကွၢ်တၢ်တပဲာ်နီၤ ဟးလူၤစၢ်ကွၢ်တပဲာ် တၢ်လီၤတိၢ်လီၤဆီတအိၣ်ဘၣ်နီၤ တဘျီလၢလဲၤဟံးဝဲတၢ်ဖိတၢ်လံၤလၢဟဲက့ၤကၠီသ့ၣ်တဖၣ် ဝဲဟဲယီၤသ့ၣ်တဖၣ် က့ၤယီၤခဲလၢာ်ခဲဆ့ဘၣ်နီၤ ဟံးဝဲဖဲအရ့ဒိၣ်ရ့ဒိၣ်သ့ၣ်တဖၣ်လီၤ တဘျီန့ၣ် အဝဲသ့ၣ်ဃုဂၤန့ၣ် ဟဲက့ၤကဒါနီၤ ဟဲက့ၤ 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 တၢ်တဲဝဲဒၣ် ဟဲက့ၤဖဲတဝီန့ၣ် တုၤလၢအကစၢ်တဝီန့ၣ် ဘၣ်ဟဲက့ၤဒီဒီနွံယံၤနီၤနီၤ ဟဲက့ၤတုၤလီၤန့ၣ် ပှၤ ဟဲက့ၤတဲပၠးဝဲတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်နီၤ ပှၤတဲဝဲတတီၤဘၣ်တတီၤ တတီၤဘၣ်တတီၤနီၤနီၤ အဃိန့ၣ် မ့ၢ်ချုးမ့ၢ်ဒါဘၣ်ဃးလၢ မ့ၢ်ဘၣ်ဃးလၢလါထီၣ် ပတဲမးလါသံလါပှဲၤ နံၣ်ဒိၣ်လါထီၣ်န့ၣ်သ့ၣ်န့ၣ် ဖါတံၢ်မီၤယံၤန့ၣ် တသးပ့ၤနီၣ်ဝဲဒၣ်တဝီသးပှၢ်လၢန့ၣ်တဂၤ အဝဲဒၣ် အဘျုးအဖှိၣ်ဘၣ်နီၤ ဒွဲၣ်န့ၣ် ပကတဲမးဒွဲၣ်န့ၣ် ပနဲဆၢအခီးဒ်သိးပှၤကညီလၢလၤတကုာ်မၤဝဲအသိးန့ၣ်နီၤ မၤဝဲက့န့ၣ်အိၣ်ယံၤနီၤနီၤ အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤတဲလီၤတံၢ်တသ့ဘၣ်နီၤ ဒီပုၢ်ဒီဝဲၢ်နီၤနီၤ ဘၣ်ဃးလၢပှၤဒူဖိတဝီဖိတဝီတဖျၢၣ်န့ၣ်နီၤ မ့ၢ်မတၤဒုးကဲထီၣ်သး မတၤဒုးကဲထီၣ်သး မ့ၢ်တမျးဟဲဧါ မ့ၢ်ပှၤမၤသံသုသုဧါ မ့ၢ်တၢ်ဆူးတၢ်ဆါအၢလီၤဧါဒီး ပှၤတဲလီၤတံၢ်တသ့ဘၣ်နီၤနီၤ အဃိန့ၣ် တနီၤနီၤခါမၤဆ့ၣ်ကီးလၢတၢ်ဆူးတၢ်ဆါ တနီၤနီၤန့ၣ် ခါမၤဆ့ၣ်အီၤလၢမ့ၢ်တမျးဟဲတမျးဝဲ ပှၤခါမၤဆ့ၣ်မ့ၢ်လီၤနီၤနီၤ ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် ကဲလဲၣ်ကဲလဲၣ် ပှၤတသ့ၣ်ညါလီၤတံၢ်နီတဂၤဘၣ် အဃိန့ၣ်ဒီးဘၣ်ဃးလၢတၢ်တဲတဟါညါအံၤဒီး အိၣ်ဝဲဒၣ်ပှဲၤပှဲၤအံၤလီၤနီၤ ဒီပုၢ်ဒီဝဲၢ်နီၤနီၤ ယတဲဒၣ်နီၤ မ့ၢ်လီၤတိၢ်လီၤတဲာ် ကမူးကမၣ် မ့ၢ်အိၣ်န့ၣ် ဝံသးစူၤနီၤ ဒီပုၢ်ဒီဝဲၢ် တၢ်ကတိၤမ့ၢ်ဖျါမ့ၢ်တဃံလၢၤဘၣ် ဘၣ်ဆၣ်သနာ်က့နီၤနီၤ အဃိန့ၣ် ဒ်သိးတဲသုန့ၣ်နီၤ တၢ်ကတိၤဒီးအိၣ်ဒီး အဝဲဒၣ်တၢ်တဲဒီးအိၣ်ဒီးအဖုၣ်တနီၤနီၤ အိၣ်ဒီးအထီတနီၤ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  အဃိန့ၣ် ဒိကနၣ်ဘှီဘှီနီၤ အဃိန့ၣ် ဘၣ်မနုၤတၢ်တဲန့ၣ် ပကဘၣ်တဲတထီဘိလီၤနီၤ ပကတဲတမ့ၢ်တလါခံလါမး ပကတဲထီဘိန့ၣ် တၢ်တဲဒီး အိၣ်လၢကွၢ်ကနၣ်မုာ်တနီၤ တအိၣ်ဒီးပှၤကနၣ်မူတနီၤနီၤနၤနီၤ. အဃိန့ၣ် ပကမၤကတၢၢ်ဘၣ်ယဲပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.